ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါအံၤ တဟါညါအံၤ ပဟဲတိၢ်နီၣ်လီၤပသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤပသးလၢအသီတဘျီအံၤ ပကဟဲတဲပၠးအုး တမူတကိးမုၢ်ဂၤဖးတံၢ် ဖံဖံဖုဖု ကိးဒံနီၢ်ဂၤဒဲး လၢနတဲတၢ်တဲလၢအသီတဖျၢၣ်နီၤ. တၢ်တဲတဖျၢၣ်အံၤနီၤ ကလီနံၤတကဲးကဲးအံၤနီၤ ဒီးကဘၣ်အၢဒုးအိၣ်ညီနတဲတကဲးဖိအံၤနီၤ. ဘၣ်ဆၣ်ဒီးနီၤ တဘၣ်တၢ်နီတမံၤဘၣ်, တမံၤဂ့ၤတမံၤဂ့ၤနီၤ, တၢ်လၢနတဲတၢ်တဲဖိတဖျၢၣ်အံၤနီၤ ယိၣ်ဝဲဒၣ်မံၤလၢတဲ ဖါတံၢ်တီခဲနီၤ. ဖါတံၢ်တီခဲဒီးနတဲဒီး အတကိးပှၤခလိာ်နီၤ, ဖါတံၢ်တီခဲဒီးအတကိးပှၤခလိာ်, ဒီးမ့ၢ်တၢ်တဲဖိတဖျၢၣ်အံၤနီၤ အဂ့ၢ်အကျိၤဒီးကမၤသး ကလဲၣ်ကလီၢ်ဒီးနီၤ ပတသ့ၣ်ညါဘၣ်, တမံၤဂ့ၤတမံၤဂ့ၤနီၤ, ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲဖါတံၢ်တီခဲဒီးနတဲဒီး အတကိးပှၤခလိာ်ဒီးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကၠီၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီဖးဒိၣ်အိၣ်ဝဲဒၣ်တဖျၢၣ်နီၤ, တၢ်လၢသဝီတဖျၢၣ်န့ၣ်ဒီး ပှၤဟံၣ်ခိၣ်ပှၤဃီခိၣ်ဒီးကိးညီလၢနတဲ 60 70 ညါအံၤနီၤ, ဒ်သိးလၢနတဲသဝီတဖျၢၣ်န့ၣ်အပူၤအီၤဒီး အိၣ်ဒီးဝဲဒၣ်ဒီးနတဲဒီးဖါတံၢ်န့ၣ်အိၣ်တဂၤအံၤနီၤ, ဖါတံၢ်တဂၤန့ၣ် ဖဲန့ၣ်ဆၢကတီၢ်ဒီးနီၤ အသးနံၣ်ဒီးကိးညီလၢနတဲ 40 ဧါ 40 ဘျဲၣ်လံအံၤနီၤ, တၢ်လၢနတဲဖါတံၢ်တဂၤနီၤ အဝဲကဲဝဲဒၣ်ဒ်သိးလၢနတဲဖိသၣ်ခွါပှၢ်န့ၣ်လီၤနီၤ. အဝဲအိၣ်ဝဲဒၣ်လၢနတဲဒူပူၤသဝီပူၤန့ၣ်နီၤ, အဝဲဟးဖံးဟးမၤလၢအံၤထံၣ်လၢအံၤထံၣ်နီၤ ပှၢ်နီၤ, ပှၤဒူဖိပှၤသဝီဖိတနီၤနီၤန့ၣ် အဲၣ်ဘၣ်အံၤ နတဲဖါတံၢ်တီခဲန့ၣ်နီၤ. တၢ်မ့ၢ်တၢ်ဒုးပှၤတဂၤဒုး မ့ၢ်ပှၤကညီတဂၤလၢနတဲအထံၣ်ကဲပျံၤဒီးတအဲၣ်ကၠီဒိၣ်ဒိၣ်ယဲၢ်ဘၣ်နီၤ, ကွၢ်လၢနတဲတၢ်မ့ၢ်မုာ်ဘၣ်သးဒီး တၢ်မ့ၢ်လိၤဘၣ်သးဒီး အဝဲမၤလီၤနီၤ. ပှၤတထံၣ်ညါန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ဘၣ်တနီၤနီၤလၢမၢအီၤန့ၣ်နီၤ, ဘၣ်တနီၤနီၤန့ၣ်နီၤ မၢအီၤတန့ၢ်ဘၣ်နီၤ. ပှၤဝဲအိၣ်ဒၣ်ဖဲဒူပူၤသဝီပူၤန့ၣ်, ဝဲအိၣ်ဒၣ်ဖဲဒူပူၤသဝီပူၤန့ၣ် အိၣ်ဒၣ်ဖဲန့ၣ် ဝဲအိၣ်အိၣ်ယံာ်ယံာ်လၢတၢ်ကၢၣ်ထီၣ်အသးဒီး ဝဲအိၣ်ဒၣ်ဖဲန့ၣ်ဒုး ယံာ်ထီၣ်ယံာ်ထီၣ်တၢ်ကၢၣ်ထီၣ်အသးန့ၣ် ဝဲဆိကမိၣ်ထီၣ်ဝဲတၢ်ဒုး ပှၤ ယကဘၣ်လဲၤအိၣ်ညီလၢဖၠါတထံၣ်ဧါဒီးနီၤ, ယမ့ၢ်လဲၤအိၣ်ညီလၢဖၠါဒီးနီၤ ယအီၣ်ဘၣ်ယအီဘၣ်ဒီးကဝံၤညီတစဲးဖိနီၤ. တထံၣ်ညါန့ၣ်နီၤ အဝဲလဲၤဝဲဒၣ်လၢဖၠါန့ၣ်နီၤ, အဝဲလဲၤဝဲဒၣ်လၢဖၠါန့ၣ်နီၤ အဝဲဘါထီၣ်ဖုသီခါန့ၣ်နီၤ, အဝဲဘါထီၣ်ဝဲဒၣ်ဖုသီခါဝံၤတဘျီညါန့ၣ်ဒီး အဝဲတဲဒၣ်ဖုသီခါန့ၣ် တမ့ၢ်ဘၣ်ဖုတဲဝဲ, ဆိကမိၣ်သးလၢယကဟဲအိၣ်ဒီးနၤလၢဖၠါဒ် မ့ၢ်နကအဲၣ်ယၤတဲဝဲ, ဒီးဖုသီခါတဲအီၤဒီး အလၢ်နအိၣ်မ့ၢ်မုာ်ဒီးနအိၣ်ယၤတဲဝဲ, အၢဒီးနီၤ တထံၣ်ညါန့ၣ်နီၤ အဝဲအိၣ်ဒၣ်လၢဖၠါန့ၣ်နီၤ ဒ်သိးလၢနတဲတၢ်တနံၤန့ၣ်ဟီဒီး ဒ်သိးလၢဖၠါပူၤဟီဒီး ဖုသီခါဒီးတၢ်ဖံးတၢ်မၤဒုးအိၣ်ယဲၢ်နီၤနီၤ, အဝဲတဲဝဲဒၣ်န့ၣ်နီၤ အဝဲတဲဒၣ်နတဲမီၤနဲဖိန့ၣ် ကဲတဲဝဲမီၤနဲဖိ, နလဲၤကိးဝဲလၢနီၤ သးသဝီဖၠါတၢ်နထံၣ်နီၤ မ့ၢ်ဟဲဝဲလၢသးအိၣ်နီတဘျီဖိနီၤ, ပှၤလဲၤကိးန့ၢ်လၢနတဲဖါတံၢ်တီခဲန့ၣ်နီၤ, ဖါတံၢ်တီခဲဒုးဟဲဂီၤလံ ဒီးဘၣ်ဒီးယတၢ်မနုၤလဲၣ်နီၤ ဖုသီခါနကိးယၤ, ဖုသီခါကိးနၤလၢပှၤတဲဝဲခါကန့ၣ်ဒုးနီၤ, နကျီပျီဝဲလၢနီၤ နီၢ်ဖိမံၤဖိလၢ ဘၣ်ဃးအီၤလၢအိၣ်လၢဖၠါခီၣ်ထံးသ့ၣ်တဖၣ်တထံၣ်မီၤတဲဝဲ, အၢဒီးလိၣ်ဝဲလဲၣ်နီၤ တဲဝဲမ့ၢ်ဘၣ်ကျီဒီးကျီယၤဒီးနီၤ, ပှၤတထံၣ်ညါနီၤန့ၣ် ဒ်သိးလၢနတဲဖါတံၢ်တီခဲန့ၣ်ဃိးထီၣ်ပှံၤမးနီၤ, ဝဲလဲၤဖီၣ်န့ၢ်ဝဲဒၣ်လၢနတဲဃဲၤတဘ့ၣ်နီၤ, လဲၤဖီၣ်န့ၢ်ဝဲဒၣ်ဃဲၤတဘ့ၣ်ဒီးနီၤ ပှၤဝဲစံၣ်လီၤဒီးဝဲကျီလံနီၤ, ဝဲကျီကျီသ့ၣ်ညါလၢၤဘၣ်နီၤ ဝဲန့ၣ်ဒုး ပှၤမ့ၢ်နီၢ်ဖိမံၤဖိအနီၤ, ပှၤမ့ၢ်သ့ၣ်ဖိအဝၣ်ဖိအနီၤ တခိးထူၣ်အပနွဲၣ်ထူၣ်အဒီးဝဲထၢၣ်ဝံၤဘျ့နီၤ တထံၣ်ညါန့ၣ်, ဝ့ၢ်ဝဲကျီကျီဒီးပှၤတၢ်ဘူးကဝံၤလံဒီး, အ့ဟ့နီၤ တထံၣ်ညါန့ၣ်နီၤ ဖုသီခါတဲဝဲ, ကဲ အဒုးနီၤ တမ့ၢ်ဘၣ် တဲဝဲမီၤနဲဖိ, နလဲၤကွၢ်ဆွဲပၠးဝဲလၢနီၤ သဝီဖၠါဖိတၢ်ထံၣ်တဲဝဲ, ဒီးကျီနီၣ်ဒီးဖးယံာ်လံဒီး တၢ်ဘူးကဝံၤထီၣ်လံဧါဒီး တထံၣ်ညါန့ၣ်နီၤ မီၤနဲဖိန့ၣ် လဲၤကွၢ်ဒၣ်န့ၣ်, ဝဲလဲၤကွၢ်တထံၣ်န့ၣ် မီၤနဲဖိကွၢ်ဒ်ဖုးသံပျီဃီယၤ အၢ ပှၤတဂၤဒီးတကျီပျုၤသံလၢၤဘၣ်နီၤ, အဝဲဟးက့ၤတဲဘၣ်ဝဲဒၣ်လၢ နတဲဖုသီခါန့ၣ် ပှၤတဲဝဲဖုဧၢနီၤ, နလဲၤကွၢ်ကၠူၣ်ကွၢ်တထံၣ် နမၤဒီးနသဝီဖၠါဒီးကျီဝဲလံ ကျီပသံးနတဲပနွဲၣ်ထူၣ်ဧါ တခိးထူၣ်ဧါဒီးပှၤနမၤသ့နမၤဘၣ်လၢၤဘၣ်, ပှၤတထံၣ်ညါန့ၣ်ဖုသီခါန့ၣ်နီၤ ကရီဟဲဒၣ်လၢနတဲကစၢ်န့ၣ်, ကရီဟဲဝဲဒၣ်လၢကစၢ်န့ၣ် ဝဲဟဲဝဲဒၣ်န့ၣ်, ဝဲဟဲတထံၣ်န့ၣ် ဝဲကွၢ်ထီၣ်ဝဲဒၣ် ဒီးတဲဝဲ ဒီးနမၤဒီးကၢ်လ့နၤသဝီဖၠါ ဒီးသ့ၣ်ညါဝဲလဲၣ်နၤ တဲဝဲဖုသီခါ, နမၢလၢပကျီနီၣ်ပကျီမံၤဒီးပကျီန့ၢ်နၤဒီးတဲဝဲ, အဟ့ၣ်တဲဝဲဘၣ်လံဘၣ်လံဘၣ်လံ ပှၤတဲဝဲနၤတဂၤဒီးမၢအီၣ်နၤဒီးအ့ဟ့ၣ်ဒီး နတကျီသံနီတစဲးဒ်လဲၣ်နၤတဲဝဲ, အလၢ်တဲဝဲဖုတကျီလီၤဒ်လဲၣ် ကျီန့ၢ်နၤဒီးကနၤတဲဝဲနကွၢ်တဂ့ၤဧါ, ဒီးနကျီတၢ်နုၤဒုးအဂ့ၤဒုးမ့ၢ်တဲဝဲ, ပှၤဒီးသးတခိးသးပနွဲၢ်ဒုးဒီးသးသူၣ်လီၤဒီးတယံာ်ဒီးနကျီပဒုးသ့ညီလၢဒီးနတၢ်န့ၣ်, ဒီးပတယာ်ဘၣ်ဒီးကွၢ်လၢအိၣ်လၢ လိၤလၢပမဲာ်ညါဒီးနပှၤတဝံခဲလၢာ်ဒီးတဲဝဲ, အါ ကဲလံကဲလံကဲလံတဲဝဲ ဟဲက့ၤဟဲက့ၤ, ပှၤတထံၣ်ညါဒီးတီခဲဒုးပဒိးပဒ့ဒၣ်လံ, ဒီးမၢပကျီဝံၤ မၢပကျီဝံၤဒီးလၢအ့န့ၢ်ပှၤ, ပှၤတထံၣ်ညါန့ၣ်နီၤ အဝဲဟးက့ၤအီၣ်မ့ၤအီထံနီၤ လၢဖၠါပူၤန့ၣ် အီၣ်မ့ၤအီထံဝံၤတဘျီညါဝဲနီၤ ဝဲဟဲက့ၤအိၣ်ဃိဒိၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤန့ၣ် ဖုသီခါန့ၣ်နီၤ ဘၣ်လီၤဒိးဆိလံနီၤ, ဘၣ်လီၤဒိးဆိတဘျီညါနီၤ ပှၢ်နီၤ တီခဲဒုးနတဲခိးဝံၤန့ၣ်လၢ နတဲဒ်သိးတီခဲန့ၣ်နီၤ အဝဲပျးဝဲဒၣ်နတဲဖုသီခါခံန့ၣ်နီၤ, ပှၤတထံၣ်ညါန့ၣ်နီၤ လီၤဒိးဆိလံနီၤ လီၤဒိးဆိတထံၣ်ညါန့ၣ် ပှၢ်နီၤ မ့မ့ၢ်လၢတီခဲဒုးအိၣ်လၢတၢ်လီၢ်ခံန့ၣ်နီၤ ပှၤပာ်ဘျၢထီၣ်နတဲဖုသီခါဆိလံ လၢဒူပူၤတဝီပူၤန့ၣ်, ဝဲဒိးဆိဒိးဆိဝဲဒီးပှၢ်နီၤ ဘၣ်ဒီးလၢနတဲ ပှၤမုၣ်ကနီၤနီၤ ပှၤဝဲဟဲဒိးဆိဒီးတဂၤ အဝဲဟဲဘျၢလီၤဆိဒီးတဂၤယဲနီၤ ပှၢ်နီၤ တီခဲထံၣ်အီၤတထံၣ်န့ၣ် အ့ဟ့ဒီးတဲဝဲ, တၢ်မုၣ်တဂၤဒီးဒိၣ်တၢ်ဒုးကနၣ်နီၤ ပှၢ်နီၤ တီခဲန့ၣ်နီၤ ဝဲကွၢ်ဒီးတၢ်မုၣ်တဂၤန့ၣ်နီၤ ဝဲတနီၣ်ကွၢ်လီၤနတဲ အခီၣ်ထံးဘၣ်နီၤ ပှၢ်တထံၣ်ညါန့ၣ် ဝဲကွၢ်ကွၢ်ကွၢ်ဒီးပှၢ် ဝဲတကွၢ်လၢန့ၣ်ဟီဒီး ဝဲကွၢ်ဟီဒီးအ့ဒီးသီခါလဲၤတုၤတဘိကီးလံဒီး ပှၢ်တထံၣ်ညါန့ၣ်နီၤ တီခဲလဲၤလူၤက့ၤသီခါလံနီၤ, အိၣ်တကၠိဖိန့ၣ်နီၤ ဖုသီခါန့ၣ်ဒုးနီၤ ဝဲလဲၤဒိးဆိဒုးဝံၤ ဝဲလဲၤဒိးဆိဝံၤတဘျီညါန့ၣ်နီၤ ပှၤဝဲဟဲက့ၤဒၣ်လၢနတဲလၢဖၠါပူၤန့ၣ်, ဟဲက့ၤဒၣ်လၢဖၠါပူၤဝဲဒီးဖုသီခါန့ၣ်နီၤ အဝဲပၢဝဲဒၣ်ဆိန့ၣ်, အဝဲပၢဝဲဒၣ်ဆိဝံၤတဘျီညါဝဲန့ၣ် ပှၤမ့မ့ၢ်လၢ တီခဲန့ၣ်နီၤ ဝဲအကမံၤလၢနတဲတၢ်လီၢ်ခံန့ၣ်နီၤ, အီၣ်မ့ၤအီထံဝံၤတဘျီညါန့ၣ် ဝဲအိၣ်ဝဲဒၣ်ဃိဒိၣ်ဃဲနီၤ ပှၢ်တၢ်တနံၤဒုးသီခါန့ၣ် တၢ်တဲအီၤ တမ့ၢ်ဘၣ်တဲဝဲ, တဲဝဲပှၤတီခဲ, နၤဒုးတၢ်တနံၤညါဒီးဘၣ်မၢအီၣ်နၤတၢ်တမံၤဧါဒီး နၤတဲဝဲ, ဒီးနကမၢအီၣ်ဒီးယၤမတၤဒုးလဲၣ်နၤပှၤ, နၤတၢ်ဒုးနမ့ၢ်မၢယၤ ယမ့ၢ်မၤဒီးနအ့န့ၢ်ယၤဒီးပှၤအံၤ ဘၣ်ယၤဒုးတမုာ်ယဘၣ်, နမၤတၢ်မ့ၢ်ဘၣ်ဒီးနီၤ မရၤမးတအ့န့ၢ်နၤဘၣ် တီခဲဧၢတဲဝဲ, ဒီးဖုနကမၢဒီးယၤမတၤဒုးလဲၣ်နၤတဲဝဲ တမ့ၢ်ဘၣ်နီၤ ခါကန့ၣ်ဒုး ပှၤလဲၤကျီန့ၢ်ဝဲလၢဖုဝၣ်တဘှဲဒီး ဟးက့ၤဘျါန့ၢ်ဝဲလၢဖုစးနီၣ်တကဒိၣ်ဖိခံကဒိၣ်ဖိ, ဖုသးကလဲၤကျီဟံၣ်တဲဝဲ, ဖဲလဲၣ်ဃဲဟိၣ်တဲဝဲ, ဒီးဃဲတအိၣ်ဝဲလၢနတဲတၢ်ပာ်တဘံၣ်လီၤခီလီၤ တၢ်ပာ်ဃဲလီၤန့ၣ်ဒီး တီခဲ, နက့ၤကွၢ်ဒီး ပှၤနၤရၤနဟဲအိၣ်ဒီးနကညီထဲတၢ်လဲၤလိာ်ဒ်အ့ဟ့ၣ်ဒီး သးတဲဃုာ်သးတဲဂီၢ်နၤဒီးဘၣ်ကဲလၢာ်လဲၣ်နၤတဲဝဲ တီခဲန့ၣ်နီၤ က့ၤဖီၣ်န့ၢ်ဝဲဒၣ်လၢနတဲဃဲထိးလံာ်တဘ့ၣ်, အဟံၣ်ဖုတဲဝဲတၢ်တဘ့ၣ်ယၤ, ပှၤနီၤသီခါကွၢ်ဃီ ဒီးကမၣ်လံ ဒီးတၢ်တဘ့ၣ်ဒုးနဘၣ်ကျ့အ့ၣ်ထီၣ်ညီတစဲးဖိဧါဒီး, အလၤတလိၣ်ကျ့ဘၣ် တလိၣ်ကျ့ဒ်သိးဝဲဒၣ်ရဲၣ်နီၤ ပမၤလံာ်ပမၤလီၤ ပအီၣ်လံာ်ပအီၣ်လီၤလံအဖုတဲဝဲ, တဲဝဲ နမ့ၢ်မၤလံာ်နမ့ၢ်အီၣ်လံာ်အီၣ်လီၤဒီးမၤမၤတဲဝဲ ပှၤနီၤတထံၣ်ညါန့ၣ်နီၤ, တီခဲန့ၣ်နီၤ အဝဲလဲၤဝဲဒၣ်လၢနတဲပှၢ်ပူၤန့ၣ်, အဝဲလဲၤဒၣ်လၢပှၢ်ပူၤန့ၣ် ဒီးဝဲကျီဝဲဒၣ်ဝၣ်န့ၣ် ဝဲကျီဝဲဒၣ်ဝၣ်ဖဲန့ၣ်နီၤ ပှၤတၢ်ဃဲၤတအ့ၣ်နီၤ, ကျီဝဲတထံၣ်န့ၣ်နီၤ တဘၣ်လိၣ်တဲဘၣ် ဝၣ်တဘိန့ၣ်ဒီး ပှၤနီၤ ထီၣ်ကဖူၣ်ထီၣ်ကဖၣ်နီၤ ခိၣ်တဘှံးခံတဘှံးဒီဘိယါနီၤ, ပှၤတီခဲဒုးနီၤ ဝဲဟးက့ၤကွံလံ အဝဲဟးက့ၤကွံတုၤတဘျီညါဒီး ကဲဖု, ယဘၣ်စးထီၣ်ဘျါန့ၢ်နစါလၢ်တဲဝဲ, အလၤနဟးက့ၤတုၤဒီးနဘၣ်ဘျါဝဲဒီး တဲဝဲတီခဲ, နတဘျါဒီးနကမၤထီၣ်ကၢ်လဲၣ်နၤတဲဝဲ, တထံၣ်ညါန့ၣ်နီၤ, ဒ်သိးလၢနတဲတီခဲအီၤန့ၣ်ဒီး အဝဲဘျါဝဲဒၣ်စါန့ၣ်, အဝဲဘျါထံၣ်ဒီးပှၤနမၤသ့နမၤ, ဒ်သိးလၢနတဲဃဲၤတအ့ၣ်နီတစဲးဒီးနီၤ ပှၤတထံၣ်ညါန့ၣ် တီခဲဘျါန့ၢ်န့ၢ်တန့ၢ်န့ၢ် နတဲတီခဲန့ၣ် ကိးလီၤဝဲဒၣ်တက့တက့တက့နီၤ အိၣ်တကၠိဖိနီၤ ပှၢ်နီၤ ဖုသီခါတဲဝဲ, သးဘၣ်လဲၤကွၢ်ကၠူၣ်ပၠးလၢ သးတီခဲတဂၤထံၣ်နီၤ, အဝဲလဲၤလီၤဒၣ်လၢနတဲတီခဲအိၣ်န့ၣ်နီၤ, ဝဲလဲၤလီၤဝဲဒၣ်လၢတီခဲအိၣ်န့ၣ်နီၤ ပှၢ်ဝဲကွၢ်လၢဒၣ် ပှၤရၤဒုးတကျိးပျုၤသံလၢၤဘၣ်, ဝဲဒုးကျိးပျုၤသံလၢၤဘၣ်, တမ့ၢ်ဘၣ်အံၤနီၤ တီခဲ နရၤဒုးပတဲဒၣ်ဒီးနၤဒီး, နကမၤဝဲပှၤကညီတၢ်တဲတဘျီဘျီယဲနရၤဒီး, ပတဲတပူၤနမၤတပူၤ ပတဲတကျးနမၤတကျးဒီး နကမၤနကအီၣ်ကၢ်လဲၣ် ဒီးပမၢနၤလၢတၢ်မူၤတၢ်နီၢ်တမ့ၢ်လၢပမၢနၤလၢဖိသၣ်မးတမ့ၢ်ဒီးတဲဝဲ, အ့ဟ့ဒီးနရၤဒုးမၢနၤဒုးပှၤနမၤညီတၢ်ကလီကလၤယါလၢ်တဲဝဲ, အလၤသ့ၣ်ညါဖု နမၢပှၤဒီးနမၢပဘျၣ်ဒီးပဘျၣ်န့ၢ်နၤဒီးတဲဝဲ, ဒီးတၢ်ဘျၣ်ဒီးနကဘျၣ်တဘၢဘၢတဲဝဲ ယဘၣ်ပာ်က့ၤနဘျိဧါတဲဝဲ, အ့ဖုမၤယါန့ၣ်ကျိးဝဲလဲၣ်တဲဝဲ, အလါနၤတဲဝဲဖု မၤညါန့ၣ်တဂ့ၤဒီးနီၤ ပှၤကဲလံကဲလံကဲလံ နတလိၣ်မၤလၢၤဘၣ်တဲဝဲ ပှၤနီၤ တီခဲဒီး ဝဲအိၣ်ဝဲဒၣ်ဖဲဖၠါပူၤန့ၣ် ထီၣ်ဘးညါလၢ နတဲတလါခံလါယဲနီၤ ထီၣ်ဘးလၢတလါခံလါဝဲဒီး ပှၤနီၤ တီခဲဒီးအိၣ်ဒၣ်ဒီးတၢ်ဘျဲးထီၣ်ဘၣ်ယဲနီၤ အ့ဟ့ဒီးနီၤ တထံၣ်ညါန့ၣ် ဝဲတဲဝဲဒၣ်ဖုသီခါန့ၣ် ပှၤတဲဝဲဖု ယအိၣ်ဖဲဖၠါပူၤဒီး ပှၤထီၣ်ဘးညီတလါခံလါဒီး ယအိၣ်ဘျဲးလံနီၤတဲဝဲ တဲဝဲတီခဲ နအိၣ်ဘျဲးဒံးဝဲလဲၣ်နီၤ မ့တမံၤမ့တမံၤဒီး ပှၤတဲဝဲနၤဒီး နမၢနၤလၢအဃၣ်ဃၢၤဒီးနီၤ မၢနၤဒီးတကျိးဘၣ်တဲဝဲ ခါက့ၤန့ၣ်ဒီးနီၤ ဆိနၤလၢ ထီၣ်ဝဲန့ၣ်နီၤ တနွံဖိခံနွံဖိဒံးဧါတဲဝဲ တထံၣ်ညါန့ၣ် တီခဲန့ၣ် ဝဲကနၣ်ကနၣ်ဝဲဒၣ် အၢဒီးဖုတဲဝဲ မ့ၢ်ဘၣ်ထီၣ်ဒီးထီၣ်ယၤ လိၣ်ဝဲလဲၣ်တဲဝဲ ပှၤတထံၣ်ညါန့ၣ်နီၤ ဖုသီခါလူၤန့ၢ်ဝဲဒၣ်အခိၣ်န့ၣ်နီၤ ဖုသီခါလူၤန့ၢ်ဝဲဒၣ်အခိၣ်ဝံၤတဘျီညါနီၤ တီခဲန့ၣ် ဝဲဝဲထီၣ်ဝဲဒၣ်လၢ တဲတၢ်ဘီန့ၣ် ဝဲဝဲထီၣ်ဝဲဒၣ်လၢတၢ်ဘီနီၤ ဝဲအိၣ်ဒၣ်လၢဖၠါန့ၣ်နီၤ ဝဲအိၣ်ဒၣ်ဖဲဖၠါပူၤနီၤ ပှၤ တဲထီၣ်ဘးညီလၢ ဒီဒီနွံယဲနီၤ တၢ်တနံၤဟီန့ၣ်နီၤ ပှၤဖုသီခါန့ၣ် မၢလီၤပာ်တၢ်တီခဲန့ၣ် အအံၤတဲဝဲတီခဲဧၢ ယၤဒုးနီၤ ဘၣ်ဒီးဒုးယကဘၣ်လဲၤဘူၣ်လဲၤဘါလၢ ပှၤတဝီလၢအဂၤတဖျၢၣ် ဒီးန့ၢ်ဒၣ်ဒီးအိၣ်န့ၣ်လၢဖၠါန့ၣ်တဲဝဲ အၢဒီးနီၤ ယမ့ၢ်ဘၣ်အိၣ်ခိးဒီးယကအိၣ်ခိးယၤတဲဝဲဖု ဘၣ်တၢ်နီတမံၤဝဲလဲၣ်နီၤ အဝဲမၢလီၤပာ်ဝဲဒၣ်တီခဲလၢမူးမူးနီၢ်နီၢ်ဝံၤတဘျီညါတဝီန့ၣ်နီၤ ဒ်သိးလၢဖုသီခါဒီးအမိၢ်န့ၢ်ဖိတပၢ်န့ၣ်ဟီဒီး အဝဲလဲၤဒၣ်လၢ တဲဘူၣ်ပှဲၤလၢပှၤတဝီဒ်သိးလၢဖၠါလၢအဂၤတဖျၢၣ်နီၤ မ့ၢ်လၢတီခဲအီၤဒီးနီၤ ဝဲအိၣ်လၢဖၠါတဂၤနီၤ ဝဲအိၣ်ဝဲဒၣ်ဖဲန့ၣ်နီၤ တသီအခံသီနီၤ တၢ်တနံၤန့ၣ်ဟီဒီးနီၤ ဒ်သိးလၢနတဲဒူပူၤတဝီပူၤဟီဒီးနီၤ ပှၤဘၣ်ဒီးလၢနတဲလါပှဲၤယဲနီၤ ဘၣ်ဒီးလၢလါပှဲၤန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး အဝဲဟဲညီလၢနတဲလၢဖၠါန့ၣ်နီၤ အဝဲဟဲ ဘၣ်ဒီးလၢနတဲဘူၣ်ဘၣ်ပှဲၤဘၣ် ဘၣ်ဒီးလၢနတဲလါပှဲၤယဲနီၤ ဘၣ်ဒီးလၢလါပှဲၤတဘျီညါန့ၣ်ဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး အဝဲဟဲဒၣ်လၢဖၠါန့ၣ် ဝဲဟဲဝဲဒၣ်လၢဖၠါန့ၣ်ဒီး ဝဲတထံၣ်နတဲဖုသီခါဖးဒိၣ်ဒီးနီၤ အဝဲထံၣ်ဒၣ်လၢ နတဲမိၢ်န့ၢ်တီခဲ ဒီးကးဝဲတမ့ၢ်ဘၣ်ယဲနၤတဲဝဲ ဒီးဖုသီခါဖးဒိၣ်တပၢ်ဒီးနီၤ အတၢ်လဲၤဒီးဖဲလဲၣ်နၤ အၢနီၤ ဖုသီခါဖးဒိၣ်တအိၣ်ဘၣ်နီၤ အတၢ်လဲၤမၤဘူၣ်ဒ်သိးလၢ ပှၤတဝီလၢအဂၤတဖျၢၣ်မးတဲဝဲ အၢ ဒီးမ့မ့ၢ်ကန့ၣ်ဒုးဘၣ်တၢ်နီတမံၤဘၣ်တဲဝဲ ခးကန့ၣ်နီၤ ပဟဲဘူၣ်ပဟဲဘါလၢဖၠါမး ပှၤတထံၣ်ညါဒီး ပှၤဒူဖိပှၤတဝီဖိဒီးဟဲညီတုၤလၢနတဲ ဖၠါပူၤယဲနီၤ ဟဲညီဒီဒူၣ်ဒီထၢယဲနီၤ မ့မ့ၢ်တၢ်မံၤ ပှၤတထံၣ်ညါန့ၣ်နီၤ ပှၤတီခဲဒီးနီၤ စးထီၣ်နတဲဝဲဟီတရါလံနီၤ ဝဲဟီတရါနီၤ ပှၤနီၤ အဝဲဟီဟီဟီဒီး ပှၤဝဲဟီတရါခိၣ်တီဒီး အတၢ်လဲၤညီယူၤရဲၣ်နီၤ အတၢ်လဲၤယူၤရဲၣ်တဘျီညါနီၤ ပှၤနီၤ တီခဲန့ၣ်ဒုးအ့ဟ့ဒီး ကမၤကတၢၢ်လၢ နတဲ သးဒူၣ်တဖျၢၣ်ဒီးမၤဝဲဒၣ်တဘၣ်ဒီးဝဲတနီၣ်ဘၣ်ဒီးဝဲဒၣ်ဒီး ဝဲတၢ်မၤတခိၣ်ဒီးကမၣ်လၢဒီးနီၤ နတဲတီခဲန့ၣ် သူကဖၣ်သူကဖၣ်ပှၤနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ အ့ဟ့ဒီးကနၣ်ဝဲ ပှၤတဲဝဲသီခါတပၢ်ဒီးဝဲဟီတရါဒီးယံာ်လဲၣ်နီၤနီၤ ပှၤကနၣ်တကဲတကီဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဟူးထီၣ်ဒုးနတဲလီၤမၢ်ဝံၤနတဲတဂၤဂၤတဂၤဂၤနီၤ ပှၤတီခဲထူကဖၣ်နီၤ တုၤလၢနတဲမုၢ်ဘၣ်န့ၣ်နီၤ ပှၤနီၤ ပှၤဒူဖိပှၤတဝီဖိလၢအကျါထီၣ်ဒီးတဲဝဲအ့ဟ့ဒီးတဲဝဲဖုသီခါ ဒီးနတၢ်ဒုးနီၤ တကတၢၢ်ဒီးနီတဘျီဒီးကလဲၣ်နၤတဲဝဲ ပှၤတထံၣ်ညါန့ၣ်နီၤ တီခဲဒီးတယၤတယၤအံၤတဲဝဲ ဘၣ်မၤကတၢၢ်ဒီးကလဲၣ်နီၤ ပှၤတထံၣ်ညါန့ၣ်နီၤ တီခဲန့ၣ် မၤကတၢၢ်လၢအမၠၣ်အမၠၣ်နီၤ ပှၤတထံၣ်ညါန့ၣ်န့ၣ်နီၤ ပှၤဒူဖိပှၤတဝီဖိဒီးပှၤ လဲၤန့ၣ်ဟီဒုးလီၤဘဲအီၣ်မ့ၤလီၤဘဲအီထံတကဲလၢာ်လံဒီး တဲတီခဲမးကစၢ်ဒီး လီၤဘဲအီၣ်မ့ၤလီၤဘဲအီထံဒၣ်နီၤ ပှၤတထံၣ်ညါန့ၣ်ဝဲဒီး တုၤလၢနတဲအမၠၣ်အမၠၣ်သးဒူၣ်ဝဲဒီး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး အဝဲဟူးထီၣ်ဒီးနီၤ အဝဲဟးကဟ့ၣ်လီၤနီၤ ပှၤနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် တဲဒၣ်အါပှၤ တၢ်မၤတခိၣ်ဒီးတကျိးပျုၤသံဘၣ်တဲဝဲ မၤဒီးလၢ တဲသီခါတပၢ်ဒီးအ့ၣ်ဝဲဒီး ပမ့ၢ်ဟဲဘါတၢ် နီၢ်သၢဘျီဒီးဝဲဒီးနီၤ ပှၤဝဲဒီးနီၤ အဝဲပလီၤဘဲအီၣ်မ့ၤဒီးပသံဒၣ်ဃီနီၤ တထံၣ်ညါန့ၣ် ပှၤဒူဖိပှၤတဝီဖိဒီးဟဲက့ၤလၢနီၤ မ့မ့ၢ်လၢနတဲတီခဲအီၤဒီးနီၤ အဝဲပၢကဒါစိလၢ နတဲမုၢ်ဟါန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲဖုသီခါဒီးဟဲက့ၤလံနီၤ ဖုသီခါဟဲက့ၤတဘျီညါန့ၣ်ဝဲန့ၣ် ပှၤနီၤ ဖဲလၢဝဲဟဲက့ၤလၢကျဲန့ၣ်နီၤ ပှၤဒူဖိပှၤတဝီဖိဒီးကိးအိၣ်ဘှံးအီၤယဲနီၤ ပှၤဒူဖိပှၤတဝီဖိကိးအိၣ်ဘှံးအီၤန့ၣ် တဲဝဲတမ့ၢ်ဘၣ်ဖု ဖဲမဟါဒီးဖဲဒၣ်လါပှဲၤဒီး တဲဝဲလဲၤဘါတၢ်ပသံးဒ်ဒီး ပှၤတဲဝဲအိၣ်လၢနသီခါတပၢ်န့ၣ်ဒီး ဝဲဘါပသံးဒၣ်သ့ၣ်မုၢ်ဘၣ်လီၤညီန့ၣ်တဲဝဲ အ့ၣ်ဟ့ဒီးမ့ၢ်ဝဲလဲၣ်နၤတဲဝဲ အလးတမ့ၢ်ဒီးကလဲၣ်နၤ တဲဝဲ မ့ၢ်တနာ်ဒ်နက့ၤကးပၠးပှၤဒီးနီၤ. ပှၤတဲဝဲပှၤတဂၤန့ၣ် ပှၤကၢ်လၢခီလီၤတဲဝဲ, ပှၤတဲဝဲတသ့ၣ်ညါယဲဘၣ် တဲဝဲ ကြၢးတဘၣ်ယဲဘၣ်ပှၤဒီး, ဒီးတဲဝဲ မ့တမံၤမ့တမံၤအီၤဒီး ခါကန့ၣ်ဒီးဖုသီခါဒီးကဘၣ်က့ၤဆိလၢဖၠါလီၤတဲဝဲ. ကန့ၣ်ဒီးတဲဝဲဖုသီခါဧၢ, ပှၤဘါလီၤဝဲဒၣ်ဖုသီခါဝံၤတဘျီညါန့ၣ်ဒီး, ဖုသီခါန့ၣ် ဝဲဟးထီၣ်ဒီးအဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုတကပၤန့ၣ်, အဝဲဟးက့ၤတုၤဒၣ်လၢဖၠါန့ၣ်နီၤ. အဝဲဟးက့ၤတုၤဝဲဒၣ်လၢဖၠါတဘျီညါန့ၣ်ဝဲန့ၣ်နီၤ ပှၤနီၤ, မ့မ့ၢ်လၢနတဲ သီခါတီခဲန့ၣ် တၢ်ထံၣ်ဒီး ပှၤတဲဝဲ ခါန့ၣ်နဟးက့ၤလံမၢနီၤ တဲဝဲဖု, တဲဝဲဟးက့ၤတုၤလံတဲဝဲ. တထံၣ်ညါန့ၣ် ဖုသီခါန့ၣ် ဟးက့ၤဆ့ၣ်နီၤအိၣ်ဘှံးအိၣ်သါညီဖဲန့ၣ်တဖၠါဖိနီၤ, တီခဲန့ၣ် ဝဲဟဲဃီၤလၢအအိၣ်လံ. တဲဝဲတမ့ၢ်ဘၣ်ဟ့နၤတဲဝဲ, ကဲဒၣ်မီၤန့ၢ်တီခဲ, ဖဲမဟါဒီးပှၤဒူဖိပှၤတဝီဖိတဲယၤ ပှၤတဲဝဲ, ဟဲဘူၣ်ဒၣ်ဟဲဘါဒၣ်လၢဖၠါဒီး တဲဝဲနဘါပသ့ၣ်တၢ်ဒ်ဒီး မုၢ်ဘၣ်လိာ်ညီဒီးအမ့ၢ်ယၤတဲဝဲ, အၢဒီးအမ့ၢ်ဝဲယၤတဲဝဲဖု, နဘၣ်လဲၣ်နၤ နဘၣ်ဘါပသ့ၣ်မးတဘၢဘၢန့ၣ်တဲဝဲ. အၢဒီးတဲဝဲသးကမၤကတၢၢ်ဒီး တဲဝဲသးတူၢ်နီၣ်က့ၤတဘၣ်လၢၤတဲဝဲ, သးမၤတဘၣ်ဒီးသးဘါဂုာ်ဖးထီမၤယၤဒီးပှၤတဲဝဲ, တထံၣ်ညါန့ၣ် မ့ၢ်လီၤဘဲအီၣ်မ့ၤလီၤဘဲအီထံဧါဒုးနီၤ သးတကျၢၤလၢၤဘၣ်တဲဝဲ. အါတဲဝဲတၢ်မၤဒီးလၢခံဒီးမၤလၢကန့ၣ်တဂ့ၤတဲဝဲ, ဒီးပကျၢၤအပူၤတဲဝဲ, နတအိၣ်ဘၣ်ဝဲဒီးပဘါန့ၢ်တၢ်လၢနဂီၢ် ပဘါတဘၣ်ယဲဒီးတဲဝဲ, အၢတဲဝဲ, မ့မ့ၢ်ကန့ၣ်ဒုးတဘၣ်တၢ်နီတမံၤဘၣ်နီၤ. ပှၤတထံၣ်ညါန့ၣ် တီခဲန့ၣ်အိၣ်ဒီးဝဲဒၣ်ဖဲန့ၣ်န့ၣ်ဒုး 2 သီ 3 သီယဲနီၤ. တီခဲန့ၣ် အိၣ်ဒီးဝဲဒၣ်ဖဲန့ၣ်ဒုး 2 သီ 3 သီန့ၣ် တဲဝဲဖုဧၢ, ပှၤတဲဝဲယအိၣ်ညီလၢဖၠါတဖျၢၣ်အပူၤနီၤ ပှၤယအိၣ်ယံာ်ထီၣ်ယံာ်ထီၣ်ဒီး ပှၤယအိၣ်ဘျဲးထီၣ်လံမၢတဲဝဲ. အ့ဒီးနအိၣ်ဘျဲးထီၣ်ကလဲၣ်နၤ နပိာ်ဝဲထီၣ်တၢ်ဘီန့ၢ်ခံနွံဒီး နအိၣ်ဘျဲးထီၣ်လံတဲဝဲ. အၢ တမ့ၢ်ဘၣ်ဖုတဲဝဲ ယအိၣ်ဒီးယအိၣ်ဘျဲးလံတဲဝဲ, ယအဲၣ်ဒိးဟးညီလၢဘၣ်ဃးလၢတၢ်လီၢ်လၢအဂုၤအဂၤယဲလဲၣ်နၤတဲဝဲ. ဒီးနကလဲၤဟးဒီးဖဲလဲၣ်နၤတီခဲတဲဝဲ, သ့ၣ်ညါလၢၤဘၣ်တဲဝဲ ကွၢ်လၢယလဲၤလၢခိၣ်ကတိၤ ယနါကနၢလီၤတဲဝဲ. အၢ နီၤ ဝဲတဲဝဲဒၣ်သီခါဖဲန့ၣ်နီၤ တနံၤဘၣ်တနံၤ တနံၤဘၣ်တနံၤ ပှၤဖုသီခါဒီးကနၣ်န့ၢ်အီၤတကဲလၢၤဘၣ်နၤ. ဖုသီခါန့ၣ် ကနၣ်န့ၢ်အီၤတကဲလၢၤဘၣ်နီၤ ပှၤဖုသီခါတဲအၢ ဒီးတဲဝဲတီခဲ, နမ့ၢ်ရီဒီးရီယၤနီၤ. ပှၤတထံၣ်ညါန့ၣ်နီၤ ဖုသီခါန့ၣ်ရီန့ၢ်အီၤဝံၤတဘျီညါန့ၣ်ဒီး အဝဲဘါလီၤဝဲဒၣ်ဖုသီခါန့ၣ် ကဲဖုတဲဝဲ, ခါက့ၤန့ၣ်ဒီးနီၤ သးကလဲၤလီၤတဲဝဲ, သးကလဲၤဟးပျီၣ်ဟးကသူၣ်ဟးကသီဝဲနီတပဲာ်ဖိဝဲနၤတဲဝဲ. အၢ ဒီးဖုတဲအီၤဒီးနမ့ၢ်လဲၤတလဲၤယၤနီၤ. တထံၣ်ညါန့ၣ်နီၤ တီခဲဒုးထွဲးလံနီၤ, ဝဲထွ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 ဲပှၢ်နီၤ, ဝဲလဲၤတုၤဒီးဝဲလၢ နတဲပှၤတဝီလၢအဂၤတဖျၢၣ်ယဲနီၤ. ဝဲလဲၤတုၤဒီးဝဲဒၣ်လၢပှၤတဝီလၢအဂၤတဖျၢၣ်နီၤ, ဝဲလဲၤတုၤနီၤ ဝဲတသ့ၣ်ညါနတဲပှၤကူပှၤကညီနီတဂၤဘၣ်နီၤ. ဝဲလဲၤဝဲဒၣ်ဖဲတဝီတဖျၢၣ်န့ၣ်အပူၤန့ၣ်နီၤ ဘၣ်ဒီးလၢနတဲ ဘူၣ်ဘၣ်ပှဲၤဘၣ်ဒီးယဲနီၤ, ဘၣ်ဒီးလၢပှၤမၤဘူၣ်ပှၤမၤပှဲၤယၤန့ၣ်နီၤ. ပှၤနီၤ ပှၤတဲအီၣ်မ့ၤယၤနီၤ အီၣ်မ့ၤယၤ, ဝဲတထံၣ်ညါန့ၣ် တီခဲကနၣ်ဝဲအ့ၣ်ဒီး ဘၣ်ပိာ်လဲၤတၢ်ဒီး ဒီးလီၤဘဲယၤန့ၣ်နီၤ ပှၢ်နီၤ တဲတီခဲလၢဝဲလဲၤလံ. အဝဲလဲၤလဲၤဒီးဖဲလဲၣ်နၤတဲဝဲ, တဲဒီးပှၤအီၣ်မ့ၤလီၢ်ဒီး ဝဲအိၣ်ဒီးဖဲလဲၣ်နၤတဲဝဲဖါတံၢ်, ဒီးပှၤအီၣ်မ့ၤလီၢ်ဒီးအိၣ်မးဖဲမးဖိဒိၣ်ဒီးဝဲဒီးလဲၤအီၣ်ဒီးနီၤ. တထံၣ်ညါန့ၣ်နီၤ တီခဲန့ၣ်နီၤ ဝၢ်လီၤအီၣ်ဒၣ်မ့ၤဖဲန့ၣ်ဒီးကးကးနီၤ, အီၣ်မ့ၤအီထံဝံၤတဘျီညါမးနီၤ ပှၢ်နီၤ တီခဲန့ၣ် ဝဲဆ့ၣ်နီၤအီၣ်ဒီးတဘျုးသဲးသၣ်ဒီးတဲဘှၢဘှၢဘှၢနီၤ, ဝဲဆ့ၣ်နီၤအီၣ်ဒီးတဘျုးသဲးသၣ်န့ၣ်နီၤ ပှၤဝဲဆ့ၣ်နီၤအိၣ်ဒၣ်ဖဲန့ၣ်တဖျၢၣ်ဖိ, တဖျၢၣ်ဖိအံၤန့ၣ်နီၤ ပှၢ်နီၤ အိၣ်တကၠိဖိနီၤ တၢ်သီၣ်ညီလၢန့ၣ် လၢဘူၣ်ပူၤန့ၣ် တၢ်သီၣ်ညီပံၤပူဘျုး ပံၤပူဘျုး ပံၤပူဘျုးဝ့ၢ်, တီခဲန့ၣ်နီၤ ကးညီပှၢ်တဲဝဲတၢ်ဒုး ပှၤမၤဒီးမတၤဒုးလဲၣ်နၤန့ၣ် တဲဝဲသီၣ်ပံၤပူဘျုး ပံၤပူဘျုးန့ၣ်တဲဝဲ, အ့ တမ့ၢ်ဘၣ်တဲဝဲ တၢ်န့ၣ်ဒုးပှၤမၤတပှဲၤထိဝဲတဲဝဲ, အ့ဟ့နီၤတဲဝဲ ပှၤတၢ်ဒုးဘၣ်လဲၤကွၢ်စူၣ်ပၠးနီတဘျးဖိယၤဒုးနီၤ, ကလဲၤဃုနီၢ်ဆိနီတဂၤယၤတဲဝဲ, အၢဒီးနီၤ ပှၢ်တထံၣ်ညါန့ၣ်ဒီးတီခဲဒုးလဲၤလံနၤနီၤ, တီခဲလဲၤလီၤလၢ တဲပှဲၤထိပူၤ, လဲၤလီၤလၢပှဲၤထိပူၤန့ၣ် တထံၣ်ညါန့ၣ်နီၤ ပှၢ်နီၤ ပှၤထိဖဲလၢ မံၤဒိၣ်သၣ်ဒိၣ်ဒီးအိၣ်ဒီးတဂၤယဲနၤနီၤ, မံၤဒိၣ်သၣ်ဒိၣ်အိၣ်ဒီးတဂၤနီၤ ပှၢ်ဒီးပှၤဖီၣ်ဒီးတဘူၣ်ဘၣ်နၤနီၤ, အ့ဟ့ဒီးပှၤတဂၤဒီးပှၤဖီၣ်ဒီးတဘူၣ်ဒီးနီတဂၤဒီး ကလဲၣ်ခီလဲၣ်နီၤ တီခဲဒုးဆိကမိၣ်ဒီးဝဲဒၣ် ပှၢ်တီခဲကနၣ်ကနၣ်ပှၤဖီၣ်တဘူၣ်ဘၣ်နီၤ ပှၢ်တီခဲဒုးထီၣ်လံနၤနီၤ, ပှၢ်တီခဲယဲၢ်ပၠးတဘျုးန့ၣ် ယဲၢ်ယဲၢ်နီၤ, တဲတီခဲလဲၤထီၣ်တဘျီညါန့ၣ် ပှၤကကဲဖိဒိၣ် နမၤပ့ၢ်ယၤနၤ, အါလၢ်တဲဝဲ ဖါတံၢ်မၤပ့ၢ်ပ့ၢ်ဒီးမၤပၠးထံၣ်ယဲတဲဝဲ, ကဘီညီတထံၣ်ယဲနၤတဲဝဲ လိၣ်ဝဲလဲၣ်နၤ နၤပိာ်ခွါယၤပိာ်ခွါဒီးတဲဝဲ, ဒ်ချံပှဲၤကံၢ်ကါဒီးမ့ၢ်ပၢၤဒီးပၢၤယၤတဲဝဲ, ပှၤသ့ၣ်ဒုးနီၤ အ့ဟ့ တမ့ၢ်ပှၤကလီၤပှၤကလၤယဲနီၤ ပှၢ်တီခဲန့ၣ်နီၤ, ဝဲလဲၤတဲဆူၣ်သးယဲနီၤ. ပှၤတထံၣ်ညါန့ၣ်ဒုး ပှၤကွၢ်တၢ်ဖိသ့ၣ်တဖၣ်ဒုးဝဲဖုးလၢာ်လီၤနီၤ. ကဲ ခါက့ၤန့ၣ်ဒုးနီၤ နမ့ၢ်ဘူၣ်န့ၣ်နီၤ ဆဲးလီၤနမံၤနသၣ်နီၤ. ပှၤဆဲးလီၤန့ၢ်တီခဲအမံၤသၣ်လံနီၤ. ပှၤဆဲးလီၤန့ၢ်တီခဲအမံၤသၣ်ဝံၤတဘျီညါန့ၣ်ဘၣ်န့ၣ် ပှၤတကၠိဖိနီၤ တီခဲန့ၣ်ဒုးနီၤ ဝဲလဲၤထီၣ်လံနီၤ. ဝဲလဲၤထီၣ်တထံၣ်ညါန့ၣ်ဘၣ်နီၤ ပှၤနီၤ မ့မ့ၢ်လၢနတဲ ပှၤလူလၢ်န့ၣ် ဝဲဟဲထီၣ်လံယဲနီၤ. ဟဲထီၣ်တဘျီညါန့ၣ်ဘၣ်န့ၣ် တစ့ၣ်ဖိန့ၣ်ဝဲပၢၢ်လံနီၤ. ပှၤနီၤ ပှၤပၢၢ်ညါတီခဲန့ၣ်နီၤ ပီပာ်ပီပာ်ပီပာ်ပှ့ၤနတဲတီခဲန့ၣ်ရံညါပၢၢ် ပှၤတထံၣ်ညါန့ၣ်နီၤ ပှ့ၤပှၤကွၢ်တီခဲဒုးပ့ဒၣ်ပှၤကဖိဒိၣ် အါ ပ့ဝဲ ပ့ဝဲတဲဝဲ. ပှၤဝဲဟိးထီၣ်လံနီၤ လၢဟိးထီၣ်န့ၣ် ပှၤတီခဲအီၤဒုးတမ့ၢ်လၢနတဲထိဘၣ်နီတဘျီနီၤ. ဝဲထိဘၣ်နီတဘျီညါန့ၣ်နီၤ ပှၤဝဲထိကဲဘၣ်နတဲ တဲသ့နတဲဘၣ်ဘၣ် ဝဲထိန့ၣ် ဝဲဝံဝါကၠိသၣ်လၢယဃွံကွါဃွံကွါဝ့ၢ် လၢဝဲဒၣ်ဒုးထိပ့ပၢၢ်ညါဝဲနီၤ. ပှၤနီၤ တီခဲဒုးတရီခံရီဒီး တီခဲဒုးနီၤ ပှၤမဲာ်သၣ်တဘ့ၣ်န့ၣ်ဒုး ဝဲန့ၣ်ဒုးနမၤသ့နမၤဘၣ်ဘၣ်နီၤ ဝဲန့ၣ်. ပှၤတထံၣ်ညါန့ၣ်နီၤ အ့ဟ့ၣ်ဒီးတဲဝဲ ပှၤတဂၤဒုးဒီးဘၣ်ထိဘၣ်ကလဲၣ်နီၤ ထိဒုးဂ့ၤညီတဘၢဘၢညါတဲဝဲ. ပှၤတထံၣ်ညါန့ၣ် တီခဲန့ၣ်နီၤ တၢ်ဒုး တၢ်တဝီညါဒီးအကမၤတထံၣ်နီၤ. ပှၤလၢသၢရီတရီနီၤ တီခဲန့ၣ်ပာ်အုးထီၣ်လံနီၤ. တီခဲန့ၣ်ပာ်အုးဒီးပၢ ပာ်အုးဒီးပၢ ပၢဒီးပၢ ပှၤတီခဲန့ၣ်ဟးတဝံတဝံတဝံနီၤ ဝဲတဝံတၢ်တထံၣ်န့ၣ်ဒုး အဝဲန့ၢ်ညီလၢ တဲဒ်သိးလၢပှၤမံၤဒိၣ်တၢ်န့ၣ် အခါထီၣ်ခံ အဝဲန့ၢ်ညီခါထီၣ်ခံဒီး ထးထံၣ်ဝဲန့ၣ် အဝဲလီၤညီပြူနီၤ. လၢလီၤပြူနီၤ တီခဲန့ၣ်ပာ်ထိပ့ပာ်အုးဒီးဖဲန့ၣ်နီၤ ခံထံၣ်အသၢထံၣ်အပှၤ ဒဲနုၤကံန့ၣ် တၢ်တဘၣ်လံဘၣ်လံတီခဲဧၢ. ပှၤလီၤဃံဝဲဒုး ပှၤထိဝဲဒၣ်တန့ၢ်လၢၤဘၣ် အလါသ့ၣ်ညါဝဲလဲၣ်တဲဝဲ. ထိန့ၢ်န့ၢ်တန့ၢ်န့ၢ် ပှၤထိယတမီၢ်န့ၢ်ဒုးတဲဝဲ ယကလၤကဒါက့ၤထံၣ် တီခဲန့ၣ်နီၤ ဝဲထိပ့ပာ်ဝဲဒၣ်ဖဲန့ၣ် ပှၤနီၤ မ့မ့ၢ်လၢတဲ ပှၤမံၤဒိၣ်နီၤ အမဲာ်လီၤတဲာ်ညီတဘ့ၣ်ဒီး တထံၣ်ညါဝဲဒီးပှၤနီၤ တီခဲဒုးနီၤ ဝဲနၢၤလံနီၤ. ဝဲနၢၤဝဲန့ၣ် ပှၤဟ့ၣ်အီၤကျိၣ်ဖိစ့ဖိနီၤ ပှၤဟ့ၣ်အီၤစါတတဲဘၣ်နီၤ ပှၤဟ့ၣ်အီၤလၢအါတတဲဘၣ်တီခဲန့ၣ် ပှၤလၢဟ့ၣ်လီၤဝံၤတဘျီညါဝဲန့ၣ် တီခဲဒုးနီၤ အဝဲဟးက့ၤလီၤလံနီၤ. အဝဲဟးက့ၤလီၤလၢ နတဲတၢ်ဖးလၢ်နီၤ ပှၤနီၤ ပှၤကွၢ်တၢ်ဖိသ့ၣ်တဖၣ်န့ၣ်ဒုး ပာ်ဒိၣ်တီခဲရၣ်ဒီး အ့ဟ့ၣ်ဒီးတဲဝဲဖိဒိၣ် နၢ်ရၣ်ဒုးနီၤ နထိဒုးကနၣ်မးတဲဝဲ. အါ တၢ်ပတဲမနုၤလံ ဝဲဒၣ်ရဲၣ် ပှၤမံၤဒိၣ်အပှၤမံၤထီ ပတယွဲဘၣ်. တုၤလၢပမ့ၢ်ထိဒီးပထိပိာ်ပိာ်လီၤတဲဝဲ. ဒီးကန့ၣ်နီၤ တထံၣ်ညါန့ၣ်နီၤ တီခဲန့ၣ်ဒုး အဝဲထွဲဒီးဝဲဒၣ်န့ၣ်နီၤ ဖဲလၢနီၤ ဝဲထွဲဆၢကတီၢ်န့ၣ်နီၤ အဝဲလဲၤလဲၤလဲၤဝဲန့ၣ် ဝဲတိၢ်နီၣ်ဒီးလၢ နတဲဖိသၣ်မုၣ်ဖိဒိၣ်ရီၤသီသီဖိတဂၤန့ၣ်နီၤ. ဖိသၣ်မုၣ်ဖိဒိၣ်ရီၤသီသီဖိတဂၤန့ၣ် တထံၣ်ညါန့ၣ် ဝဲတိၢ်နီၣ်ဒၣ်န့ၣ်နီၤ တီခဲန့ၣ် တၢ်ကနဖဲလဲၣ်နၤ နကလဲၤန့ၣ်မုၣ် တဲဝဲ သးကက့ၤညါလၢသးဟံၣ်ဒဲးတဲဝဲ. ဒီးတဲဝဲနကက့ၤလၢနဟံၣ်ဒီးတဲဝဲ ဘၣ်က့ၤဆှၢနၤတဲဝဲ. ဒီးတဲဝဲနမ့ၢ်က့ၤဆှၢဒုးပိၢ်ဘၣ်ဒီးနီၤ. ပှၤတထံၣ်ညါန့ၣ် ပျးထီၣ်လီၤသးခံခံဂၤဒီးထွဲဖဲလဲၣ်ထွဲဖဲလီၤဒီးနီၤ တဘၣ်လိာ်သးဒီးနတဲတဟံၣ်ကျဲလၢၤဘၣ်နီၤ. အဝဲထွဲထွဲထွဲဝ့ၢ် လၢန့ၣ်ဟီဒီးနတဲတၢ်မုၣ်ဖိတဂၤဒီးနီၤ အပၢ်ဒီးနီၤ အိၣ်ခိးဒၣ်လၢဒၢးန့ၣ်နီၤ အိၣ်ခိးအိၣ်ခိးဒီးသးဖိမုၣ်တဂၤဒီး လဲၤဖဲလဲၣ်နၤတဲဝဲ အ့ဟ့ၣ်ဒီးတၢ်ဒီး ကဲ ခါန့ၣ်ဒီးတဲဝဲပှၤဖုပှၢ် ဘၣ်လဲၤဃုက့ၤထံၣ်နဖိမုၣ်တဂၤဒီး မ့ၢ်အလဲၤက့ၤဖဲလဲၣ်တဲဝဲ. ဒီးနီၤ တထံၣ်ညါန့ၣ်နီၤ အဝဲလဲၤဃုဝဲဒၣ်ဖိမုၣ်န့ၣ်နီၤ အဝဲလဲၤလဲၤလဲၤနီၤ ပှၤ ဝဲထံၣ်ဝဲဒၣ်ဖိမုၣ်န့ၣ်လီၤ. အဝဲထံၣ်ဒၣ်ဖိမုၣ်န့ၣ်နီၤ တၢ်ဟးက့ၤဒီးလၢနတဲပိာ်ခွါဒီး အ့ဟ့ၣ်ဒီးတဲဝဲပှၤဖုပှၢ် နကွၢ်ကၠူၣ်ဝဲလၢနထံၣ်တဲဝဲ နဖိမုၣ်န့ၣ်ဒီး မၤထီၣ်ဒီးပှၤပိာ်ခွါတၢ်ပှၢ်တဃဲၣ်တဂၤတဲဝဲ. ဒီးနီၤ ကဲ ခါန့ၣ်ဒုးနီၤ မ့တမံၤမ့တမံၤဒီး ပကလဲၤဃီၤလၢကဒါလၢပဖိမုၣ်အိၣ်လီၤ. အဝဲလဲၤဃီၤဒၣ်လၢ နတဲအဖိမုၣ်အိၣ်န့ၣ် တုၤလၢဝဲလဲၤဃီၤဒၣ်လၢအဖိမုၣ်အိၣ်တဘျီညါန့ၣ် ပှၤတဲဝဲဖိမုၣ် ပၢ်ဒုးတဟးက့ၤတုၤဖးယံာ်လံဒီး နမိၢ်ဒီးနဲဒၣ်ဒီး နလဲၤနက့ၤဖဲလဲၣ်နၤတဲဝဲ နမၤလၢပိာ်ခွါတၢ်တဲဝဲ. တမ့ၢ်ဘၣ်တဲဝဲ ပှၤပိာ်ခွါတၢ်ဒီး ဆိကမိၣ်လၢ ယကမၢဝဲဟးက့ၤဆှၢယၤတဲဝဲ. အလၢ ဟးက့ၤဆှၢနၤ ဟးက့ၤဆှၢယၤဒုးကျၢၤလၢၤဘၣ်တဲဝဲ. သုပျးလီၤသးခံယါဒုးနီၤ ပှၤဒူဖိ ပှၤတဝီဖိ ပှၤဒီဟံၣ် ပှၤဒီဃီဒုးနီၤ မ့ၢ်ထံၣ်ဝဲဒၣ်ဒုးနီၤ တဂ့ၤဘၣ်တဲဝဲ. ခါန့ၣ်ဒုးဟးက့ၤဟးက့ၤတဲဝဲဖိဒိၣ် နၤသ့ၣ်ဒုးနကဘၣ်ဟးက့ၤပျးယဖိမုၣ်ခံလီၤတဲဝဲ. နမၤဒံးအဂၤဒုးနမၤတသ့လၢၤဘၣ်တဲဝဲ နကဘၣ်အဲၣ်က့ၤလၢကဒါလၢယဖိမုၣ်လီၤ. ဒီးတီခဲဒုးဆိကမိၣ်လၢ ဒီးမ့ၢ်ဘၣ်အဲၣ်ဒီးနဖိမုၣ်ဒီးအဲၣ်ယၤနီၤ လိၣ်ဝဲလဲၣ်နီၤ. တထံၣ်ညါန့ၣ်နီၤ အဝဲဟးက့ၤပျးဒၣ်လၢ နတဲအမံၤပှၢ်ဂ့ၤနီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤဒၣ်လၢ နတဲလၢဒၢးန့ၣ် တုၤလၢအဝဲဟးက့ၤတုၤဒၣ်လၢဒၢးတဘျီညါလီၤနီၤ ဟးက့ၤအိၣ်ဒၣ်ဖဲန့ၣ်န့ၣ် တသီအခံသီန့ၣ်နီၤ တီၢ်ခဲန့ၣ်နီၤ ပှၤတ့ဃုာ်ပှၤဖျီဃုာ်ဝဲဒၣ်လၢ နတဲဝဲ နတဲဒီး ဒီးနတဲတၢ်မုၢ်လၢ်န့ၣ်လံနီၤ. ပှၤတ့ဃုာ်ပှၤဖျီဃုာ်ဝဲဒၣ်ဒီးတၢ်မုၢ်လၢ်န့ၣ်ဝံၤတဘျီညါနီၤ ပှၤ တီၢ်ခဲဒုးနီၤ တထံၣ်ညါနီၤ ဝဲအဲၣ်မါလံနီၤ. ပှၤတထံၣ်ညါန့ၣ် ဝဲအဲၣ်မါတဘျီညါဘၣ် လၢနတဲမုၢ်နၤခွါဒီး နတဲတီၢ်ခဲဒုး မ့ၢ်တၢ်မ့ၢ်ဒီးကခးကျိဖးဒိၣ်ယၤဒီး ပှၤတၢ်ဒီးတခးဘၣ်ကျိဖးဒိၣ်နီတဘျီဘၣ်ယၤဒီး ပှၤနီၤဝဲဒုး တီၢ်ခဲန့ၣ်နီၤ တၢ်တနၤန့ၣ် ပှၤတီၢ်ခဲဒုးပုၤဒီးနၤယၤနီၤ. တီၢ်ခဲပုၤဒီးနၤလၢမုၢ်ဆ့ၣ်ထီၣ်ဒီးတိၤဂီၤနီၤ. ပှၤနီၤ တီၢ်ခဲဒုးမဲာ်သၣ်ချံလီၤ အိၣ်နတဲလီၤညၣ်ပှဲၤဆံပူၤနီၤ. တထံၣ်ညါနီၤ အမံၤပှၢ်ကွၢ်ကွၢ် ဒီးကၢ်လီၤတဲဝဲ မၤယါလီၤဖိခွါမနၤအါလါတဲဝဲ ဒီးဖဲမနၤဒုးတဲဝဲ ဒီးကဆီလၢနဖိမုၣ်ပျိၢ်ဃိအဲနၤတဲဝဲ. တဲဝဲသးတယာ်ဘၣ်လံတဲဝဲနၤ သးအီၣ်ဘၣ်လံ. ဒီးတဲဝဲ ဒီးမ့ၢ်သ့ၣ်ညါန့ၣ် ဘၣ်လိၣ်တဲလၢၤဝဲလဲၣ်နၤပၢ်တဲဝဲ. ပှၤတထံၣ်ညါန့ၣ်နီၤ တီၢ်ခဲဒုးနီၤ ဝဲအိၣ်ဝဲဒၣ်ဖဲန့ၣ်ဒုး ထီၣ်ဘးညီလၢဒီဒီလါယဲ ထီၣ်ဘးညီလၢဒီဒီလါတဘျီညါန့ၣ်ဝဲန့ၣ် ပှၤနီၤ ဝဲတဲဒၣ်မါန့ၣ် တမ့ၢ်ဘၣ် ပှၤမုၣ်ပှၢ်ဧၢ, ယမ့ၢ်အိၣ်ကၢန့ၣ်နီၤ ယကျိၣ်တအိၣ် ယစ့တအိၣ်ဘၣ် တဲဝဲ တၢ်ဒုးယကဘၣ်လဲၤဃုဖံး ယကဘၣ်လဲၤဃုမၤနီတမံၤဧါဒီးနီၤ. ဒီးတဲဝဲပှၤမုၣ်ပှၢ် နမ့ၢ်လဲၤဃုဖံး နမ့ၢ်လဲၤဃုမၤဒုးကဲဝဲတဲဝဲ. ပှၤတထံၣ်ညါန့ၣ်နီၤ တချုးဒံးလၢဝဲလဲၤဒံးဘၣ်န့ၣ်နီၤ ဝဲမၢလီၤပာ်တၢ်မါန့ၣ် အအံၤတဲဝဲ ပှၤမုၣ်ပှၢ်ဧၢနီၤ တချုးဒံးလၢသးလဲၤဒံးဘၣ်န့ၣ်နီၤ ပှၤနဲဒၣ်ဒုးနအိၣ်တ့ၢ်လၢ လီၢ်ခံတဲဝဲမၤဘံဘူသးဒီးပိာ်ခွါတဂၤအါလါနၤ ပှၤဖုပှၢ်ဧၢနီၤ. ဝဲဒၣ်ဒီးပအဲၣ်နၤတဂၤနီၤ ပအဲၣ်နၤတဂၤလဲၣ် တဲဝဲ ပကလဲၤမၤဘံဘူသးဒီးပိာ်တၢၢ်ဒီးပိာ်ခွါဖဲလဲၣ်နၤ. နဲဒၣ်ဒုးနမ့ၢ်ဟူးထီၣ်ဒီးပိာ်တၢၢ်ဒီးပိာ်ခွါတဲဝဲ တလိၣ်ဘၣ်တဲဝဲ ယမ့ၢ်အိၣ်တ့ၢ်သ့ၣ်ဒီး ယကအိၣ်တ့ၢ်လၢမူးမူးနီၢ်နီၢ်လီၤ ယတဟးမၤဘံဘူသးဒီးပိာ်တၢၢ်ဒီးပိာ်ခွါဘၣ်. ကဲနီၤ မ့မ့ၢ်ကဒုးဂ့ၤလံတဲဝဲ. တထံၣ်ညါန့ၣ်နီၤ မ့မ့ၢ်လၢတီၢ်ခဲအံၤန့ၣ် ဘိဒီးတၢ်ဘိဒီးတၢ်စၢၤနီၤ အဝဲလဲၤလီၤဝဲဒၣ်လၢ နတဲပှၤသဝီလၢအဂၤတဖျၢၣ်ယဲနီၤ အဝဲလဲၤဃုဖံး ဝဲလဲၤဃုမၤန့ၣ်နီၤ အဝဲလဲၤလဲၤနီၤ အဝဲလဲၤတုၤတၢ်လၢ နတဲပှၤသဝီတဖျၢၣ်န့ၣ် အဝဲလဲၤတုၤတၢ်လၢပှၤသဝီတဖျၢၣ်န့ၣ်နီၤ ပှၤဝဲဟးလူၤဃုဝဲတၢ်ဖံးတၢ်မၤလံနီၤ. အဝဲဟးလူၤဃုဝဲဒၣ်တၢ်ဖံးတၢ်မၤတဘျီညါဘၣ်နီၤ ပှၤနီၤ အဝဲလဲၤတိၢ်ဒီးဝဲဒၣ်လၢနတဲဖါတံၢ်တၢ်နီၤ. အဝဲလဲၤတိၢ်ဒီးဝဲဒၣ်လၢဖါတံၢ်တၢ်န့ၣ်နီၤ ပှၤဝဲလဲၤကးတၢ်ဖါတံၢ်န့ၣ် ကဲဖါတံၢ်တဲဝဲ ပှၤတဲဝဲသးဟဲဃုတၢ်ဖံးတၢ်မၤန့ၣ်တဲဝဲ အ့ဟ့တဲဝဲ သးဘၣ်န့ၢ်တၢ်ဖံးတၢ်မၤနီတလိၣ်လဲၣ်နၤ ဒီးလၢ နဲဒၣ်မၤဖါတံၢ် နတၢ်ဖံးတၢ်မၤဒုးတအိၣ်ယၤနၤတဲဝဲ. ဒီးဖိဒိၣ်တဲဝဲ ဖါတံၢ်လၢတၢ်ဖံးတၢ်မၤဒုးအိၣ်ဝဲဒီးတဲဝဲ ကဲလံတဲဝဲ နတၢ်ဖံးနတၢ်မၤမ့ၢ်အိၣ်ဒီးသးကဟဲဖံးသးကဟဲမၤတၢ်ဒီးနၤမးတဲဝဲ. ဒီးကဲဒၣ်နတၢ်ဖံးတၢ်မၤန့ၣ် ကဲဒီးမတၤဒုလဲၣ်နၤတဲဝဲ. တဲဝဲ သးတၢ်ဖံးသးတၢ်မၤန့ၣ်နီၤ တဒံးဘၣ်ဂၤဘၣ်နီၤ နၤဒုးဘၣ်ဒီးပှၤလဲၤညီလၢနကဘၣ်ကွၢ်ကျီၢ်အံၤနၤတဲဝဲ. လိၣ်ဘၣ်တဲဝဲ ကွၢ်ကျီၢ်ကွၢ်ပနၢ်ကူးဘုၣ်ကူးဟုၣ်န့ၣ် သးမၤသ့ခဲလၢာ်လီၤတဲဝဲ. ဂ့ၤလံတဲဝဲ နမၤမ့ၢ်သ့ခဲလၢာ်နီၤ ပှၤနအိၣ်ဒီးဖါတံၢ်ဖဲဒုးသ့လီၤနီၤ. တထံၣ်ညါန့ၣ်နီၤ မ့မ့ၢ်လၢနတဲတီၢ်ခဲအံၤန့ၣ်နီၤ ဝဲအိၣ်ဝဲဒၣ်ဒီးနတဲဒီးဖါတံၢ်ဖဲန့ၣ် အဝဲအိၣ်ဒၣ်ဖဲန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖါတံၢ်န့ၣ်နီၤ လဲၤဟ့ၣ်န့ၢ်အီၤလၢ ဘၣ်ဃးလၢနတဲအကျီၢ်န့ၣ်နီၤ. ဖါတံၢ်လဲၤဟ့ၣ်န့ၢ်အီၤလၢအကျီၢ်န့ၣ် အအံၤတဲဝဲ ဖိဒိၣ်ဧၢနီၤ တၢ်တလိၣ်ဒီးနီၤ ကဲဒၣ်ဖါတံၢ်ကျီၢ်လီၤတဲဝဲ. မ့မ့ၢ်နကျီၢ်ဒီးတဲဝဲ သးကကွၢ်နၤဒီးနီၤ လိၣ်ဝဲလဲၣ်နၤနီၤ. တထံၣ်ညါန့ၣ် တီၢ်ခဲန့ၣ်နီၤ ဝဲအိၣ်ဝဲဒၣ်လၢဒဲန့ၣ်နီၤ ဝဲကွၢ်ဒၣ်ကျီၢ်လံ. ဝဲကွၢ်ဒၣ်ကျီၢ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ပှၤနီၤ မ့မ့ၢ်လၢနတဲ အဖါတံၢ်အီၤန့ၣ်ဟီန့ၣ်နီၤ တုၤညီလၢကဘၣ်သူၣ်ဘုကဘၣ်သူၣ်ဟုလံ. တုၤလၢကဘၣ်သူၣ်ဘုကဘၣ်သူၣ်ဟုတဘျီညါန့ၣ် အဝဲလဲၤတဲဒၣ်လၢနတဲဖိဒိၣ်တီၢ်ခဲန့ၣ် ကဲဖိဒိၣ်တီၢ်ခဲဧၢနီၤ လၢဂီၤဒုးတဲဝဲလဲၤပျၢ်လီၤကျီၢ်မ့ၢ်ဝံၤဒုးနီၤ လဲၤသူၣ်စၢၤဖါတံၢ်ဘုဂီၢ်တဲဝဲ. ဒီးမ့ၢ်ဘၣ်လဲၤသူၣ်စၢၤနၤဒီး ယကလဲၤသူၣ်စၢၤနၤဒၣ်ဝဲ ဖါတံၢ်ဧၢနီၤ တလိၣ်ဘၣ်နီၤ. ပှၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် တီၢ်ခဲန့ၣ်ဒုးနီၤ အီၣ်မ့ၤအီထံတဝံၤလံ. အီၣ်မ့ၤအီထံဝံၤတဘျီညါန့ၣ်ဒီး အဝဲလဲၤပျၢ်လီၤဝဲဒၣ်အကျီၢ်န့ၣ် လဲၤပျၢ်လီၤဝဲဒၣ်အကျီၢ်တဘျီညါန့ၣ် လဲၤပျၢ်လီၤကျီၢ်တဝံၤလံ အဝဲဟးက့ၤဝဲဒၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲလဲၤဒၣ်လၢ နတဲဖါတံၢ်အအိၣ်န့ၣ်နီၤ. အဝဲလဲၤဝဲဒၣ်လၢဖါတံၢ်အအိၣ်န့ၣ်ဒီး အဝဲလဲၤသူၣ်ဝဲဒၣ်ဘုလံနီၤ. အဝဲလဲၤသူၣ်ဝဲဒၣ်ဘုန့ၣ် ပှၤတထံၣ်ညါဒီးတီၢ်ခဲသူၣ်ဘုဒုးနကွၢ်က့ၤယၤတခိၣ်ခိၣ်လၢအယၤ ဖါတံၢ်ကွၢ်ဃီဒီး တဲဝဲဖိဒိၣ် ပှၤတမၤဝဲဒၣ်ကန့ၣ်ဘၣ် ပှၤတသူၣ်ဝဲဒၣ်ကန့ၣ်ဘၣ်. ဒီးဖါတံၢ်တဲဝဲ ပှၤတသူၣ်ကန့ၣ်ဒီး တဲဝဲ ပကဘၣ်သူၣ်ဝဲဒၣ်ကလီၤတဲဝဲ. အါလၢ်တဲဝဲ ဖိဒိၣ်ဒီးနကကွၢ်လိကွၢ်ဒီးဝဲဒၣ်တၢ်ယဲၢ်နၤတဲဝဲ. ဒီးဘၣ်သူၣ်ကလီၤ အံၤမ့ၢ်ပှၤထဲးဒၣ်ဝဲတစဲးဖိတစဲးဖိတဲဝဲ ပှၤသူၣ်လီၤဝဲဒၣ်ယဲၢ် နနသံးလီၤဒီကဒိၣ်ညါဒီးနကမၤထီၣ်ကလဲၣ်နၤ. ကန့ၣ်ဟီ တဲဝဲဖါတံၢ်, ဒီးပတကျၢၤဘၣ်န့ၣ်ဒီး ဖါတံၢ်တဲဝဲ နမ့ၢ်တဲအီၤဒုး နမၤသ့နမၤဘၣ်ကိးမံကိးမံဒီး အအံၤဒီးနတကျၢၤဒီးကလီၤ, အတၢ်ဒုးဖါတံၢ်ကန့ၢ်နၤ, ဖါတံၢ်ဝံသးစူၤဝံသးစူၤတဲဝဲ, ပှၢ်နီၤ တထံၣ်ညါန့ၣ်နီၤ တီခဲန့ၣ်နီၤ, အဝဲသူၣ်ကဒါလၢ ဒ်သိးလၢဖါတံၢ်တဲအီၤန့ၣ်, ဝဲသူၣ်ကဒါဖဲန့ၣ်နီၤ ထီၣ်ဘးညါလၢ နတဲ ယဲၢ်သီဃုသီတဘျီညါန့ၣ်ဒီးအတၢ်ဝံၤ, တုၤလၢအတၢ်ဝံၤတဘျီညါဒီးတီခဲန့ၣ် ဝဲက့ၤကွၢ်က့ၤဒၣ်ကျီၢ်ဒီးန့ၣ်နီၤ, ဝဲကွၢ်ဒၣ်ကျီၢ်ဖဲန့ၣ်နီၤ ပှၤတနံၤဘၣ်တနံၤနီၤ တနံၤဘၣ်တနံၤ, ဘၣ်တနံၤန့ၣ် ဖါတံၢ်တၢ်န့ၣ် လဲၤဂီၤလၢအိၣ်န့ၣ်, ပှၢ်နီၤ တထံၣ်ညါန့ၣ် ဖါတံၢ်လဲၤလီၤအိၣ်န့ၣ် ကဲဖိဒိၣ်, အဒုးတဲဝဲ ပှၢ်နီၤ ဖါတံၢ်အိၣ်ယၤဒီးတၢ်ကၢၣ်တၢ်ကျူဖါတံၢ်သးယဲၢ်တဲဝဲ, ဒီးဘၣ်လဲၣ်နီၤ ဖါတံၢ်တဲဝဲ တၢ်ကၢၣ်တၢ်ကျူသး တဲဝဲတၢ်ကၢၣ်တၢ်ကျူယဲၢ်တခီတဘျီ, နဲဒၣ်ဒီးကွၢ်နၤကျီၢ်တဲဝဲ, တၢ်တနံၤညါဒီးဖါတံၢ်နီၤ ကလဲၤဃုညါလၢ ဘၣ်ဃးလၢနတဲ ယုၢ်ဖိလံၣ်ဖိနီၤ တဒုဖိခံဒုဖိဝဲနၤတဲဝဲ, လဲၤဃုအီၣ်မ့ၢ်ဝံၤနီၤ ပှၤဖါတံၢ်ဒုးနီၤ ကဟးက့ၤဖီဒုးအီၣ်နၤတထံၣ်ဝဲနၤတဲဝဲ, အၢဒီးကဲဒီးဖါတံၢ်တဲဝဲ ခဲမဟါဒုးနီၤ အီၣ်မ့ၤတၢ်တအိၣ်နီတမံၤဘၣ်ဒုးနီၤ နမ့ၢ်လဲၤဃုအီၣ်ဂ့ၤဝဲဒီးပသးခုဝဲဒုးတဲဝဲ, ပိၢ်ဘၣ်လံတဲဝဲ, ပှၢ် တထံၣ်ညါန့ၣ်နီၤ ဖါတံၢ်န့ၣ် ပစံၣ်လီၤဝဲဒၣ်န့ၣ်, အိၣ်ထီၣ်ဒီးဆွံန့ၣ်နီၤ လဲၤဒၣ်လၢနတဲပှၢ်ပူၤနီၤ, လဲၤဃုခးဒၣ်လၢနတဲ ယုၢ်ဖိအလံၣ်ဖိန့ၣ်နီၤ, လဲၤဃုဝဲဒၣ်ဖဲန့ၣ်တစ့ၢ်ဖိယဲနီၤ, လဲၤဃုဝဲဒၣ်ဖဲန့ၣ်တဖျါဖိဒီး ဝဲန့ၣ်နီၤ နတဲလံၣ်ဖိတဒုဖိခံဒုဖိနီၤ, န့ၢ်ဝဲဒၣ်တဒုဖိခံဒုဖိဝံၤတဘျီညါန့ၣ်နီၤ ပှၢ် ဝဲကွၢ်လၢဒုး အီၣ်ဘျဲၣ်လံနီၤ ဒီဖိဒိၣ်ဖါတံၢ်ခံဂၤန့ၣ်, အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲလၢနတဲတီခဲအိၣ်ဒဲးန့ၣ်, တုၤဝဲဒၣ်လၢတီခဲအိၣ်ဒဲးတဘျီညါနီၤ အဝဲကိးဒၣ်လၢနတဲဖိဒိၣ်တီခဲန့ၣ်, ကဲဖိဒိၣ်တီခဲတဲဝဲ, နဟးက့ၤဝဲလၢယအိၣ်နီတဘျီဖိဝဲနၤတဲဝဲ, အၢ ပှၢ်တထံၣ်ညါန့ၣ်တီခဲန့ၣ် အဝဲဟးက့ၤဝဲဒၣ်န့ၣ်, တီခဲဟးက့ၤတုၤတဘျီညါ ကဲဖိဒိၣ်, အဒုးနီၤဘၣ်ဃးလၢယုၢ်သ့ၣ်တဖၣ်ဒုးနဃိဝံၤတထံၣ်တဲဝဲ, အၢဒီးတဲဝဲ သးမ့ၢ်ဘၣ်ဃိဒီးသးကဃိဒၣ်ဝဲနီၤ တဘၣ်လိၣ်ဘၣ်နီၤ, တထံၣ်ညါန့ၣ်နီၤ တီခဲန့ၣ် ပာ်ဃိဝဲဒၣ်န့ၣ် ဃိဃိလၢသူပံန့ၣ်နီၤ, တထံၣ်ညါဝဲန့ၣ် ဒ်သိးလၢတီခဲအဒုးတဲဝဲ, ကဲ အဒုးတဲဝဲဖါတံၢ်ဧၢနီၤ, သးဃိန့ၢ်အဒုးဝံၤလံနီၤ အိၣ်က့ၤလၢနဘၣ်က့ၤဒီလီၤ နဘၣ်က့ၤဖီထီၣ်က့ၤလီၤ, အိၣ်ဒၣ်ဝဲတဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ, ဖါတံၢ်ကဃိ, နတဲဖါတံၢ်ကဖီက့ၤဒၣ်ဝဲနီၤ ဘၣ်တၢ်နီတမံၤဘၣ်, ပှၢ်တထံၣ်ညါန့ၣ် ဖါတံၢ်န့ၣ်နီၤ ဝဲဟးက့ၤထီၣ်လံ, ဖါတံၢ်ဟးက့ၤထီၣ်တဘျီညါန့ၣ်နီၤ ပှၢ်ဖါတံၢ်ကွၢ်ဒၣ်, အၢဒီးဖိဒိၣ်မ့ၢ်ယမတဂၤမၤယုၢ်ဒီးနတၢ်ကၢ်တဂၤလဲၣ်နၤ တၢ် နဃိနဃိညီတလဲၣ် တဲဝဲနတကွၢ်ယီၤ, အဆူၣ်အဒံးနီတစဲးဖိတဲဝဲ နအီၣ်ကဝံၣ်နအီၣ်ကဆၢဟါတဲဝဲ, ဒီးသ့ၣ်ညါဝဲလဲၣ်နၤဖါတံၢ်, နတဲပှၤလၢဃိဒီးပဃိန့ၢ်နၤဝံၤဒီးပပာ်လီၤဝဲဒၣ်ဖဲန့ၣ်, အၢနီၤ ပှၢ်နီၤ ဖါတံၢ်ကွၢ်ဃီဒီး သူၣ်လၢသးလၢ ကမၣ်လံဧါဒီး တဲဝဲကိးပျဲတၢ်ဒီး, တထံၣ်ညါန့ၣ် ဖါတံၢ်န့ၣ် ကစၢ်န့ၣ်ဘၣ်မၤက့ၤဝဲဒၣ်န့ၣ်နီၤ, ဖါတံၢ်ကွၢ်ကၠီဝံၤတဘျီညါဒီး ဖါတံၢ်ဒီလီၤဝဲဒၣ်ဝံၤဒီး ဖါတံၢ်ဖီထီၣ်ဝဲဒၣ်န့ၣ်, ဖီအီၣ်တ့ၤအီၣ်မံတဘျီညါဒီး ပှၢ်တထံၣ်ညါန့ၣ် ကိးဝဲဒၣ်ဖိဒိၣ်တီခဲန့ၣ်, ကဲဖိဒိၣ်တီခဲ ခါကန့ၣ်နီၤ ဟးက့ၤအီၣ်မံအီထံတခီနီၤ, အဖိဒိၣ်တီခဲန့ၣ် ဒီးဝဲဟးက့ၤဒၣ်န့ၣ်, ဟးက့ၤဒီးအီၣ်မ့ၤအီထံဝံၤတဘျီညါဒီး ပှၢ်နီၤ, တီခဲတဲဝဲအ့ၣ်ဟ့ၣ်ဒီးဖါတံၢ်, အီၣ်ဖးဝံၣ်ညါဒီးတဲဝဲအ့ၣ် တၢ်ဖံးတၢ်ညၣ်ကါဒီးတအီၣ်ဘၣ်နီတဘျီဒီးတဲဝဲ, အီၣ်ဘၣ်ခါန့ၣ်တဘျီဒီးအ့ၣ် အီၣ်ဝံၣ်တပှၢ်လီၤတဲဝဲ, အၢဒီးတၢ်ဝံၣ်အီၤဒုးနကျၢၤမနုၤတဲဝဲ လၢမၢနၤခါနတကျၢၤသံဘၣ်န့ၣ်, ပှၢ်တဲဝဲကွၢ်ဃီနၤဒီးသးပှံၤနၤဒိၣ်မးတီခဲတဲဝဲ ကဲ, ခါကန့ၣ်နီၤ မ့တမံၤမ့တမံၤအိၣ်တဲဝဲ, မုၢ်ဘၣ်လါဘၣ်လံ ဒီးဖါတံၢ်နီၤက့ၤလၢ ဘၣ်ဃးလၢ ဖါတံၢ်အကစၢ်ဒီးကစၢ်လီၤလီၤနီၤ, ဒီးနဲဒၣ်နမံအီၤလၢဒဲန့ၣ်, အၢ ဒီးကါအံၤဒီးဖါတံၢ်တဲဝဲ, ခီတုၤလၢနဘုနဟုမ့ၢ်ဘၣ်ဒီးတဲဝဲ မ့ၢ်ဘၣ်ကိးဒီးနဟဲတဲကျၢၤဘၣ်ယၤအီၤနီၤ, တထံၣ်ညါန့ၣ်နီၤ ဖါတံၢ်ဒီးဃိးဝဲဒၣ်ဒီးဝဲဟးက့ၤဒၣ်လၢ အဒၢးန့ၣ်နီၤ, ဟးက့ၤအိၣ်ဝဲဒၣ်ဖဲန့ၣ်နီၤ, တယံာ်တမီၢ်န့ၣ်နီၤ ဒ်သိးလၢဖါတံၢ်န့ၣ်နီၤ, အဘုဘၣ်လံ ပမ့ၢ်တဲလၢအဖုၣ်တကပၤန့ၣ်နီၤ, အဘုဒုးဘၣ်လံ တုၤလၢအဘုဘၣ်ထီၣ်တဘျီညါတဝဲနီၤ ပှၢ်နီၤ, ဖါတံၢ်ဒီးဆိကမိၣ်ဒၣ်တၢ်ဒ်နီၤ ယဘၣ်လဲၤကိးယီၤလၢ ယဖိဒိၣ်တီခဲတထံၣ်နီၤ, တၢ်ဒ်နီၤ ခဲမုၢ်ဆ့ၣ်နီၤ ယကဘၣ်မၢလၢ ဟဲကိးကၠီၤယဘုနီတစဲးဖိဝဲနီၤ, ပှၢ်တထံၣ်ညါနီၤ ဖါတံၢ်န့ၣ်ဝဲဟဲဒၣ်န့ၣ်, အဝဲဟဲဟဲနီၤ ဝဲဟဲတုၤလၢဒဲန့ၣ်, အဝဲဟဲတုၤလၢဒဲတဘျီညါန့ၣ် ဝဲဟဲကိးဒၣ်ဝဲ ဖိဒိၣ်တီခဲ, အၢ ဖိဒိၣ်တီခဲ, ဟၢ တၢ်ကိးဆၢ ပှၤအံၤ တဲဝဲ ပှၢ် ခဲမုၢ်ဆ့ၣ်ဒီးနၤဒီး နကဘၣ်လဲၤကိးကၠီၤဖါတံၢ်ဘုဧါဒီး, ဒီးလိၣ်ဝဲလဲၣ်နၤတဲဝဲ မ့ၢ်ဘၣ်လဲၤကိးကၠီၤနၤဒီး လဲၤကိးကၠီၤနၤသ့လၢၤတဲဝဲ, ယပျၢ်လီၤကျီၢ်မ့ၢ်ဝံၤဟီဒီးတလိၣ်ဘၣ်တဲဝဲ ယလဲၤကိးကၠီၤနၤဒုးသ့ဒၣ်တၢ်လီၤတဲဝဲ, အၢ ဂ့ၤလံနီၤ မ့တမံၤမ့တမံၤဒုးနီၤ နလဲၤကၠိဖါတံၢ်ဒုးပှၢ်တဂီၢ်တဲဝဲ, တဘၣ်လိၣ်ကိၢ်ဘၣ် တဲဝဲဖါတံၢ် ယကလဲၤကၠိနၤန့ၣ် ပှၢ်တၢၢ်လီၤနီၤ. ပှၢ်တထံၣ်ညါန့ၣ်ဒီး ဖါတံၢ်နီၤ ဟဲမၢလီၤဒုးဝံၤလံ. ဖါတံၢ်ဟဲမၢလီၤဝံၤတဘျီညါဝဲန့ၣ် ဖါတံၢ်န့ၣ်ဟးက့ၤဝဲဒၣ်န့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ တီၢ်ခဲန့ၣ်ဒုးနီၤ အီၣ်မ့ၤအီထံဝံၤလၢာ်လံ. အီၣ်မ့ၤအီထံဝံၤလၢာ်တဘျီညါန့ၣ်ဝဲန့ၣ်နီၤ ပှၢ်နီၤ တတီၢ်ခဲန့ၣ် အဝဲလဲၤပျၢ်လီၤဝဲဒၣ်ကျီၢ်န့ၣ် အဝဲလဲၤပျၢ်လီၤကျီၢ်ဝံၤတဘျီညါဝဲန့ၣ် အဝဲလဲၤကၠိတၢ်လၢ တဲဖါတံၢ်ယါနီၤ. အဝဲလဲၤလဲၤနီၤ အဝဲလဲၤတုၤလၢနတဲလၢဖါတံၢ်စ့န့ၣ် တုၤလၢဝဲလဲၤတုၤဝဲဒၣ်လၢဖါတံၢ်အစ့တဘျီညါဝဲန့ၣ်နီၤ ပှၢ်နီၤ ဝဲကးဖါတံၢ်န့ၣ် ကဲဖါတံၢ် နကမၢကူးဘုဒီးနတဟ့ၣ်ဘၣ်တၢ်နီတမံၤ နကမၢပအ့ၣ်လၢမ့ၢ်ဟီဧါ တဲဝဲ. အလၢ်ဖိဒိၣ် နအိၣ်ခိးဝဲတၢ်ကချုးဝဲတထံၣ်ထံၣ်ယဲ နဒၣ်တဂၤနမ့ၢ်ဃိးထီၣ်ဒီးနချ့ကိးချ့ကိးကန့ၣ်တဂ့ၤဒီးနၤ. တထံၣ်ညါန့ၣ် ဖါတံၢ်န့ၣ် ကဲထုးအီၣ်နၤလၢထါဂဲၤတဘ့ၣ်နီၤ. ဖါတံၢ်ကဲထုးအီၣ်နၤထါဂဲၤတဘ့ၣ်ဝံၤတဘျီညါန့ၣ် ကဲ ခါဂ့ၤန့ၣ်ဒုးတဲဝဲဖိဒိၣ်နီၤ စးထီၣ်ကူးဘုစးထီၣ်ကူးဟုတခီ ဒီးတဲဝဲအဲၣ်ဒိးကူးတကဲလၢာ်လံဒီးတဲဝဲ ပှၢ်တထံၣ်ညါန့ၣ်နီၤ ဒီဖိဒိၣ်ဖါတံၢ်ခံဂၤန့ၣ်နီၤ စးထီၣ်ကူးဘုလံနီၤ. ပှၢ်မ့မ့ၢ်လၢနတဲဖါတံၢ်ဒုးကူးဝဲဒၣ်နတဲ အခိၣ်လၢတဖဲကြၢးဖဲကြၢးယါနီၤ မၤလၢနတဲတီၢ်ခဲဒုးတမ့ၢ်လၢကူးဘၣ်ဘုကူးဘၣ်ဟုနီတဘျီဟဲနီၤ. တီၢ်ခဲတဒးဝံၤလၢနတဲခိၣ်လၢထ့န့ၣ်နီၤ တီၢ်ခဲတဒးဝံၤလၢခိၣ်လၢထ့န့ၣ် တဲတီၢ်ခဲကကူးဝဲဒၣ်ဖြါဖြါနီၤ ပှၢ်နီၤ. ဖါတံၢ်ကွၢ်ဃီၤဒၣ် တၢ်မၤတခိၣ်ဒီးကမၣ်လံဒီး ဖိဒိၣ်ဧၢ တၢ်လၢဘုန့ၣ် ပှၤတကူးဝဲဒၣ်ကန့ၣ်ဘၣ်တဲဝဲ. အလၢ်ဖါတံၢ် ကွၢ်လၢနကူးနကူးန့ၢ်ခဲလီၤတဲဝဲ. နကူးမ့ၢ်ထီဒီး နန့ၢ်လီၢ်ဘိတထီဝဲတဲဝဲ. ဒီးမ့မ့ၢ်ကန့ၣ်ဒ်ကန့ၣ်ယါတဲဝဲ. ပှၢ်တထံၣ်ညါဒီးဖါတံၢ်နီၤ တဲဃုာ်ဘၣ်နီၤ ကူးဝဲဒၣ်ဖဲန့ၣ်ဒုး နတဲတယံာ်တမီၢ်န့ၣ်နီၤ ကူးဘုကူးဟုဒုးဝံၤနီၤ မၤဘုမၤဟုဒုးဝံၤလၢာ်လံ. တုၤလၢမၤဘုမၤဟုဝံၤလၢာ်တဘျီညါန့ၣ်ဝဲန့ၣ်နီၤ ပှၢ်မ့မ့ၢ်လၢတီၢ်ခဲအီၤဒုးနီၤ ဝဲန့ၢ်ဒၣ်လီၢ်ဘိတပူၤန့ၣ်ဒုးတပြံဂီၤဘၣ်နီၤ. အိၣ်ဝဲဒၣ်ဖဲန့ၣ်နီၤ နတဲတယံာ်တမီၢ်န့ၣ်နီၤ ဒ်သိးလၢပှၤတဝီလၢဃၣ်ဃၢၤန့ၣ်နီၤ ပှၤဟဲဃုပှ့ၤလီၢ်ဘိဒုးအိၣ်ဒီးယဲနီၤ. ပှၤဟဲကးဝဲဒၣ်လၢနတဲတီၢ်ခဲတရၣ်န့ၣ်နီၤ. ပှၤဟဲကးဝဲဒၣ်တီၢ်ခဲတရၣ်န့ၣ် ဒီးတမ့ၢ်ဘၣ်အံၤနီၤ တဲဝဲဒိၣ်ဖု ဒီးဆူၣ်နၤလၢယကဟးဃုပှ့ၤညီလီၢ်ဘိဝဲတဲဝဲ ဒီးမ့ၢ်လီၢ်ဘိဒုးအိၣ်ဘၣ်ယၤနီၤ. ပှၤထံၣ်ညါန့ၣ် တီၢ်ခဲတရၣ်န့ၣ် တၢ်တဲအီၤဒီးလီၢ်ဘိဒုးအိၣ်မးတဲဝဲ အိၣ်မးလၢဒဲန့ၣ်တဲဝဲ လၢသးပျဲန့ၣ် နလဲၤပိာ်ကျဲလိၤလိၤန့ၣ်ဒုးအိၣ်လဲၣ်တဲဝဲ ဒီးနကဆါညီသံယါလီၤတဲဝဲ. မ့ၢ်ဘၣ်ဃးလၢသးလီၢ်ဘိတလိၣ်န့ၣ်ဒုးနီၤ သးကဆါညီ 20 ပှဲၤတဲဝဲ. ဒီးမ့မ့ၢ် 20 ဒီး 20 ယါနီၤ. တထံၣ်ညါန့ၣ်နီၤ ပှၤပှ့ၤလီၢ်ဘိဖိတၢ်န့ၣ် အဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ အဝဲလဲၤတုၤလၢတီၢ်ခဲအိၣ်န့ၣ် တုၤလၢဝဲလဲၤတုၤဒၣ်လၢတီၢ်ခဲအိၣ်န့ၣ် အဝဲလဲၤကိးဒၣ်ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟၢ တဘၣ်လီၤဖါတံၢ်တဲဝဲ. တမ့ၢ်ဘၣ်အံၤနီၤ တဲဝဲ ပှၤ နသရၣ်မုၣ်လၢယဟဲမၤန့ၢ်လီၢ်ဘိတလိၣ်ယဲ တဲဝဲ ဝဲဆါန့ၢ်ယၤမးတဲဝဲ. ပှၤဒီးဆါန့ၢ်စ့လီၤတဲဝဲ. အလၢ်တဲဝဲဒီး တၢ်ဆါန့ၢ်ယၤဒီး 20 မးအါလၢ် 20 န့ၢ်ဝဲလဲၣ်တဲဝဲ တၢ်ကဆါ 30 ဒီးတဲဝဲ. ပှၤတဲဝဲဖိဒိၣ် နသရၣ်ဆါ 20 လီၤ နကမၤဒီး 30 ဒီး အါ 30 ဒီး 30 လီၤ. မ့ၢ်တန့ၢ် 30 ဘၣ်န့ၣ်နီၤ နဘၣ်လိၣ်ဖီၣ်ဘူးနီတဘၣ်တဲဝဲ. နဖီၣ်ဘူးမ့ၢ်ဘူၣ်နဖီၣ်ဘူးဟ့ၣ်နီၤ. တဲဝဲဒီးဖိဒိၣ် ဒီးမ့မ့ၢ်ကန့ၣ်ဒုး စိာ်န့ၢ်ပှၤနီၢ် 5 ဘးအံၤဒီး တဲဝဲ 25 ဘးဖိဖဲန့ၣ်. အလၢ်တဲဝဲဖါတံၢ် နဟးဃ့စိာ်ဒၣ်မုာ် ဟးဃ့စိာ်ဒၣ်ကဲယၤ နပှ့ၤမုာ်ဧါတဲဝဲ. နပှ့ၤမ့ၢ်မုာ်ဧါ နပှ့ၤတဂ့ၤနီၤ. ပှၤတထံၣ်ညါန့ၣ်နီၤ ဖါတံၢ်တဂၤန့ၣ်နီၤ ဝဲတဲပိၢ်ဝဲတဲအါတဘၣ်လၢၤနီၤ. ဒီးတဲဝဲ မ့မ့ၢ် 30 ဒီး 30 ယၤနီၤ. အဝဲတဲဒီးဝဲဒၣ်လၢနတဲတီၢ်ခဲန့ၣ် ပှၤတဲဝဲ တမ့ၢ်ဘၣ်ဖိဒိၣ်တီၢ်ခဲ လီၢ်ဘိနီၤ လၢပတဝီဒုနီၤ ပှၤဒီးဒီဒူၣ်ဒီထၢအဒိၣ်နီၢ်မ့ၢ်ဒံးဒီး ပှၤဆါန့ၢ်ပှၤဒီးအပှ့ၤဘၣ်ဒံးဒီးတဲဝဲ. ဒီးတၢ်န့ၣ်လၢနတဝီ တၢ်န့ၣ်လၢယတဝီတဲဝဲ တဒ်သိးလိာ်သးဘၣ်. တၢ်တဝီန့ၣ်တဲဝဲလီၢ်ဘိဂ့ၤတဲဝဲ. နတဝီန့ၣ်လီၢ်ဘိတဂ့ၤဘၣ်နီၤ. ပှၤတထံၣ်ညါန့ၣ်ဒုး ဖါတံၢ်ယၤန့ၣ်ဒုး အတၢ်တဲဃုာ်တဲဂီၢ်လၢၤဘၣ်. ဒီးတဲဝဲမ့ၢ်ဂ့ၤဒီးဂ့ၤယၤနီၤ. အဝဲဟ့ၣ်လီၤဒၣ်လၢစ့ 30 နီၤ. ဝဲဟ့ၣ်လီၤဒၣ်စ့ 30 ဝံၤတဘျီညါဝဲန့ၣ်နီၤ မ့မ့ၢ်လၢတီၢ်ခဲအီၤန့ၣ်ဒုး အဝဲလဲၤကွၢ်တၢ်ကျီၢ်န့ၣ် လၢမုၢ်ဘၣ်လးဘၣ်တဘျီညါန့ၣ်နီၤ အဝဲဟးက့ၤလံနီၤ. အဝဲဟးက့ၤဟးက့ၤတုၤလၢနတဲအသရၣ်အီၤန့ၣ် အသရၣ်စံးန့ၣ်နီၤ ပှၤတဲဝဲဒီး ဖဲမ့ၢ်ဆါပှၤလဲၤပှ့ၤလီၢ်ဘိန့ၣ် န့ၢ်စ့ယါလီၤတဲဝဲ. ဒီးသ့ၣ်ညါတဲဝဲ တဲဝဲလၢနကိး 20 ဒီး ယဒၣ်ဒီးယကိး 30 ဒီးတဲဝဲ. တဲဝဲ မ့မ့ၢ်နမ့ၢ်ကိး 30 ဒီး တၢ် 10 န့ၣ်မၤနၤန့ၣ် အဝဲ 20 ဒီးနဟ့ၣ်လီၤယၤန့ၣ်နီၤ. ပှၤနီၤ တီၢ်ခဲန့ၣ် အဝဲဟ့ၣ်လီၤဒၣ်သရၣ်ဖဲလဲၣ်ဒုး 20 နီၤ ကစၢ်တမၤတၢ် 10 နီၤ. ဒီးကန့ၣ် ဝဲအိၣ်ဝဲဒၣ်ဖဲန့ၣ်ဒုး ထီၣ်ဘးညီလၢနတဲတနံၣ်အတနံၣ်ဘျဲၣ်အလံယဲနီၤ. အဝဲတဲဝဲဒၣ်လၢအသရၣ်န့ၣ် ပှၤတဲဝဲတမ့ၢ်အံၤ ဖါတံၢ်တဲဝဲ, တၢ်ဒုးနီၤ တၢ်တဂီၤညါဒုး ပှၤက့ၤထီၣ်လၢယမါအဟံၣ်အဃီဒုးအိၣ်နီၤတဲဝဲ, ဒ်သိးလၢယမါတၢ်လီၢ်တၢ်ကျဲအဒၢးအလီၢ်န့ၣ်, ဒီးဆိကမိၣ်သးလၢယကဆှၢထီၣ်န့ၢ်ညီလၢယမါစ့နီၣ်တဘးဖိခံဘးဖိမးတဲဝဲ, ဒီးဖိဒိၣ် ဒီးနမ့ၢ်ဆှၢဒီးဆှၢယၤလိၣ်ဝဲလဲၣ်, နဟဲအိၣ်ဒီးဖါတံၢ်တဖၣ်ယံာ်လံဒီးတဲဝဲ, နအဲၣ်ဒိးဆှၢန့ၢ်နမါစ့နီၤ နဆှၢန့ၢ်ဝဲယၤနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နီၤ. တထံၣ်ညါန့ၣ် ဖါတံၢ်န့ၣ်ထုးအီၣ်ဝဲဒၣ်စ့ဖဲန့ၣ်ဒုးယဲၢ်မၢနီၤ. ဖါတံၢ်ထုးအီၣ်န့ၣ်ယဲၢ်မၢန့ၣ်နီၤ ပှၤနီၤ တထံၣ်ညါန့ၣ်ဝဲဒုး မ့ၢ်လၢတီခဲနီၤ ဝဲလဲၤဆှၢဒၣ်လၢနတဲပှၤကညီလၢ သ့ၣ်ညါသ့ၣ်ခီဒၣ်ဒုးအိၣ်ဒီးတဂၤယဲနီၤ တၢ်ဘၣ်ဒီးလၢတၢ်က့ၤဟီန့ၣ် ဝဲလဲၤဆှၢဒၣ်စ့ဖဲန့ၣ်ဒုးဃဲ ဝဲလဲၤဆှၢဝဲဒၣ်ဝံၤတဘျီညါန့ၣ် ဒီးဝဲမၢလီၤပာ်န့ၣ် ပှၤ အဟံၣ်တဲဝဲ အဒုးတဲဝဲဒိၣ်ဖု က့ၤတဲကျၢၤန့ၢ်ဘၣ်လၢအကဲဒၣ်လၢယမါန့ၣ်နီၤ, က့ၤတဲကျၢၤဘၣ်န့ၢ်အီၤန့ၣ် ဒီးယဆှၢန့ၢ်အီၤကျိၣ်ဖိစ့ဖိဒုးတအါဘၣ်တဲဝဲ, ဒီးမ့ၢ်အီၣ်ဒီးအီၣ်ဒီးဆွံးတၢ် အီၣ်ဒီးဆွံးတၢ်ယဲတဲဝဲ, ဒီးလိၣ်ဝဲလဲၣ်နီၤ သးက့ၤတဲကျၢၤနၤဒီးနီၤ ဝဲဟ့ၣ်လီၤဒၣ်လၢစ့ဖဲန့ၣ်ဒုးယဲၢ်မၢနီၤ. အဝဲဟ့ၣ်လီၤဒၣ်ဝံၤတဘျီညါန့ၣ်နီၤ မ့မ့ၢ်လၢဒိၣ်ဖုတၢ်နီၤဒီး အဝဲက့ၤထီၣ်ဝဲဒၣ်န့ၣ် အဝဲက့ၤက့ၤနီၤ ပမ့ၢ်တဲလၢအဖုတကပၤဒီးနီၤ အဝဲက့ၤတုၤဝဲဒၣ်လၢနတဲလၢဒူပူၤတဝီပူၤန့ၣ်, အဝဲက့ၤတုၤဒၣ်လၢဒူပူၤတဝီပူၤန့ၣ် ဒီးဝဲဟးကးလၢနတဲတီခဲအမါတအိၣ်ဖဲလဲၣ်နီၤ တီခဲအမါအိၣ်ဖဲလဲၣ်, ပှၤဟ့ၣ်န့ၢ်ဝဲလီၤန့ၣ် ဒီးတီခဲမါဒီးဟံၣ်ဒုးတၢ်တဖျၢၣ်အံၤလီၤမၢနီၤ. တထံၣ်ညါန့ၣ်နီၤ ဝဲလဲၤဟ့ၣ်လီၤဒၣ်လၢနတဲတီခဲမါန့ၣ်နီၤ အဝဲဟ့ၣ်လီၤဒၣ်လၢတီခဲမါတဘျီညါဝဲန့ၣ်နီၤ ဝဲမၢလီၤပာ်ဒၣ်တီခဲန့ၣ်, ဝဲမၢလီၤပာ်ဒၣ်တီခဲမါန့ၣ် အအံၤတမ့ၢ်ဘၣ် ဒိၣ်မုၢ်ပှၢ်ဧၢနီၤ, အဒုးနဝၤတီခဲဒုးနီၤ အဝဲမၢလီၤပာ်နၤတဲဝဲ, ဘၣ်ဃးလၢနီၤ ကျိၣ်ဖိစ့ဖိသ့ၣ်တဖၣ်ဒီးတဲဝဲ, မ့ၢ်အီၣ်ဒီးဆွံးတၢ် အီၣ်ဒီးဆွံးတၢ်ယဲနီၤ, အ့ဟ့ဒီးကလဲၣ်ခီလဲၣ်နီၤ ဒီးယမၢလီၤဒုး, မ့ၢ်အီၣ်ဒီးလၢဆွံးတၢ်ဒီး မ့ၢ်အီၣ်ဆွံးတၢ်, ဒီးဖဲယဟံၣ်ခိၣ်ဟံၣ်ဃၢၤဒီးအိၣ်ဒီး ဖါတံၢ်ခလိာ်ဆွံးတၢ်ဒီးတဂၤယဲဒီးနီၤ အ့ဟ့တၢ်ဒီး ကမၣ်ဒီးလံဧါဒီးနီၤ ဒီးယဝၤတၢ်ဒီးနီၤ တဲဝဲ, မ့ၢ်အီၣ်ဒီးဖါတံၢ်ဆွံးတၢ်ဒီး အီၣ်ဒီးဖါတံၢ်ဆွံးတၢ်ယါနီၤ, လိၣ်ဝဲလဲၣ်နီၤ ပှၤတထံၣ်ညါန့ၣ်နီၤ ဒ်သိးလၢတဲ တီခဲအမါန့ၣ်နီၤ ပှၤမ့မ့ၢ်ပှၤကညီမံၤတထံၣ်ကဲပျံၤတတုၤလီၤက့ၤဘၣ်နီၤ, တထံၣ်ညါန့ၣ်နီၤ ဝဲလဲၤညါလၢတဲဖါတံၢ်ဆွံးတၢ်အဃိန့ၣ်နီၤ, ဝဲလဲၤကိးဒၣ်ဝဲဖါတံၢ်ဆွံးတၢ် ဝဲဖါတံၢ်ဆွံးတၢ်, ဟၢ တၢ်ကိးဆၢ, ပှၤတဲဝဲတမ့ၢ်ဘၣ်အံၤနီၤ, ယဝၤန့ၣ်မ့ၢ် ဝဲဆှၢစ့ယဲၢ်မၢတဲဝဲ, ပှၤဝဲမၢလၢယဟဲအိၣ်ဒီးနၤ ဟဲအီၣ်ဒီးနၤတဲဝဲ ဟဲအီၣ်ဒီးဖါတံၢ်ဆွံးတၢ်အံၤ တဲဝဲဖါတံၢ်ဆွံးတၢ်အံၤ, ပှၤနီၤ အၢဒီးပိၢ်ဘၣ်တဲဝဲ, အလၢ်တမ့ၢ်ဘၣ်အံၤ နကဟဲအိၣ်ဒီးယၤဒုး နတဟဲကၠီအီၣ်ကၠီအီနီတမံၤ အယအဲၣ်ဝဲလဲၣ်နၤတဲဝဲ, ကဲအါ တဲဝဲတဘၣ်လိၣ်ကိၢ်ဘၣ်, မ့ၢ်ဘၣ်ဃးလၢကျိၣ်ဖိစ့ဖိဒုးအိၣ်လဲၣ်တဲဝဲ, အၢ ဂ့ၤလံနီၤ တဘၣ်တၢ်နီတမံၤဘၣ် ကဲ, ခါဂ့ၤန့ၣ်ဒုး နကျိၣ်ဖိစ့ဖိမ့ၢ်အိၣ်ဒုးတဲဝဲ မၤသ့ပှ့ၤတကိးနီၤ, ဝဲထုးထီၣ်န့ၢ်ဝဲဒၣ်လၢ တဲဖါတံၢ်ဆွံးတၢ်န့ၣ်နီၤ သ့ပှ့ၤတကိးနီၤ, ဝဲဟ့ၣ်လီၤဒၣ်န့ၣ် ဖါတံၢ်ဆွံးတၢ်ဒီး မ့ၢ်ပှၤကညီတဂၤလၢအီသံးဝံၣ်ယဲနီၤ မ့ၢ်ပှၤကညီတဂၤလၢအီသံးဝံၣ်အခိၣ်ဃိန့ၣ်နီၤ, ပှၤနီၤ တထံၣ်ညါန့ၣ်နီၤ, ဖါတံၢ်ဆွံးတၢ်န့ၣ် ဟးအီဒၣ်သံးလၢနတဲမဲာ်ဘံၣ်ဘံၣ်နီၤ, နတဲခလိာ်ဆွံးတၢ်န့ၣ်, ဟးအီသံးမဲာ်ဘံၣ်ဘံၣ်ဝံၤတဘျီညါန့ၣ်နီၤ, ပှၤနီၤ, မ့မ့ၢ်လၢနတဲတီခဲအမါန့ၣ်နီၤ, ဝဲလဲၤအိၣ်ဒၣ်ဖဲန့ၣ်နီၤ, ဝဲအိၣ်ဒၣ်ဖဲန့ၣ်နီၤ, ပှၤနီၤ တထံၣ်ညါန့ၣ်ဒုး ဖါတံၢ်ဆွံးတၢ်ဒုးဟးက့ၤလံနီၤ, ဒ်သိးလၢနတဲ တီခဲအမါန့ၣ်နီၤ, ဝဲမံနီၤ, အဝဲမံမံနီၤ ပှၤဖါတံၢ်ဆွံးတၢ်ဒုးဝဲဟးက့ၤနီၤ, ဟးက့ၤဟးက့ၤနီၤ, ပှၤတထံၣ်ညါဝဲကွၢ်ဒၣ်လၢနတဲတီခဲအမါဒုးမံလံနီၤ, ဝဲကွၢ်ဒၣ်အ့ဟ့ဒီး ပှၤမုၢ်ပှၢ်တၢ်မံဒီးနီၤ, ပှၤဒီးတၢ်ဒုးနီၤ, တၢ်ဖိဃၢ်တဘ့ၣ်တဖျါထီၣ်ညီကမှံကမှံယါလဲၣ်နီၤ, ပှၤတထံၣ်ညါန့ၣ်နီၤ ဖါတံၢ်ဆွံးတၢ်န့ၣ်နီၤ တဲဝဲဒၣ်အ့ဟ့ဒီး တဲဝဲတမ့ၢ်ဘၣ်အံၤနီၤ တဲဝဲ, ပှၤတဲဝဲဖိဒိၣ်မုၣ် ဒီးဒၢခုးတဘ့ၣ်ဒုးလဲၤရးလံနီၤ တဲဝဲ, ဒီးဖဲလဲၣ်နၤခုးတဲဝဲ, အါ တဲဝဲခုးတဘ့ၣ်ဒုးနီၤ နမ့ၢ်ဒုးဖဲးအနီတဖျၢၣ်ဖိဒုးနီၤ ဘၣ်ဒီးယဖဲးဒုးကမုာ်နီၤ တဲဝဲ, အလၢ်နဖဲးလၢတၢ်ပျီပူၤလံတကံယါဒုးနဖဲးဘူၣ်လဲၣ်နီၤ ဖါတံၢ်ဆွံးတၢ်တဲဝဲ, မ့တမံၤမ့တမံၤနီၤ နက့ၤဖဲးအီၤလၢဘၣ်ဃးလၢတၢ်နၢတၢ်စ့ယဲဒၣ်န့ၣ် နကဟးဖဲးအီၤလၢတၢ်ပျီပူၤယါဒီး ပှၤမ့ၢ်ထံၣ်အီၤဒုးတဂ့ၤဘၣ်တဲဝဲ, အၢဒီးနီၤ မ့မ့ၢ်ဒ်န့ၣ်ဒီးက့ၤဃီဒီးက့ၤဃီယါနီၤ, ပှၤတထံၣ်ညါန့ၣ် ဖါတံၢ်ဆွံးတၢ်ဒီးဝဲမူၤဒီးပၠးဖ့ရ့ဖ့ရ့ယါန့ၣ်နီၤ ပှၤနီၤ, တထံၣ်ညါန့ၣ်နီၤ အဝဲဖဲးန့ၢ်ဝဲဒၣ်လၢ တဲတီခဲအမါခုးလံနီၤ, ပှၤဝဲဖဲးဝဲဒၣ်ဖဲန့ၣ်ဒုးနီၤ တဘျီခံဘျီယဲနီၤ ပှၤမ့မ့ၢ်လၢတဲတီခဲဒီး ဝဲအိၣ်ဒၣ်လၢနတဲအသရၣ်အိၣ်န့ၣ်နီၤ, ဝဲအိၣ်ဒၣ်လၢအသရၣ်အိၣ်န့ၣ်နီၤ ဝဲတဲဒၣ်သရၣ်န့ၣ် ပှၤတဲဝဲတမ့ၢ်ဘၣ် ဖါတံၢ်ဧၢနီၤ, ယဟဲအိၣ်ဒီးနၤဒီးန့ၢ်အီၤတဘျုးနံၣ်တဘျုးလါလံ တဲဝဲ, ဒီးယဆိကမိၣ်သးလၢယကက့ၤထီၣ်ဟးဝဲလၢယမါအိၣ်လီၤမး တဲဝဲ, ယအဲၣ်ဒိးထံၣ်ယဖိယမါလံယဲဒီး တဲဝဲ, အၢ ဒီးနီၤ ဖါတံၢ်နတၢ်တဲအီၤဒီး နမ့ၢ်က့ၤထီၣ်နက့ၤထီၣ် ယဖိဒိၣ်နီၤ လိၣ်ဝဲလဲၣ်နၤ, ဒီးနက့ၤထီၣ်အိၣ်ဘှံးအိၣ်သါမ့ၢ်ဘျဲဒီးလၢခံလၢလာ်ဒီး နဟဲလီၤအိၣ်ဒီးနဖါတံၢ်ဒီး, အၢ တလိၣ်ဘၣ် တဲဝဲ ဖါတံၢ် သးက့ၤအိၣ်မ့ၢ်ဘျဲဒီးသးဟဲလီၤလီၤ တဲဝဲ. ပှၤတထံၣ်ညါန့ၣ် အဝဲဘိၣ်ထီၣ်စၢၤထီၣ်ဒီးတၢ်ဘိၣ်တၢ်စၢၤဒ်ဝံၤလဲၣ်လံ. ဖါတံၢ်နီၤ ဟ့ၣ်လီၤဒီးကျိၣ်ဖိဒီးစ့ဖိဒုးနီၤ, နီၢ်တဲခံမၢဖိသၢမၢဖိနီၤ, ဖါတံၢ်ဟ့ၣ်လီၤဝံၤတဘျီညါန့ၣ်နီၤ ဒ်သိးလၢ တဲတီခဲန့ၣ်နီၤ အဝဲဟးက့ၤလံနီၤ. အဝဲဟးက့ၤ ဟးက့ၤ ဟးက့ၤနီၤ ပမ့ၢ်တဲလၢအဖုၣ်နီၤ အဝဲဟးက့ၤတုၤဒၣ်လၢ နတဲအမါဒၢးန့ၣ်, အဝဲဟးက့ၤတုၤဒၣ်လၢအမါဒၢးန့ၣ် ဟးက့ၤကိးဒၣ် ဝ့ၢ်ပှၤမုၣ်ပှၢ် ဝ့ၢ်ပှၤမုၣ်ပှၢ်, အ့ၣ်ဟ့ဒီးအမါတကိးဆၢနီၤ, အ့ၣ်ဟ့ဒီးယမါတၢ်ဒုးလဲၤထီၣ်ဖဲလဲၣ်နီၤ. ပှၤတထံၣ်ညါန့ၣ်နီၤ ပှၤတဲအီၤ နမါန့ၣ်လဲၤအိၣ်လၢ နတဲ လၢဖါတံၢ်ခလိာ်ဆွ့တၢ်ဒၢန့ၣ်, အ့ၣ်ဟ့ဒီး မ့ၢ်ဝဲလဲၣ်နၤ တဲဝဲ, အါ မ့ၢ်ဝဲ တဲဝဲ လဲၤမံဖဲန့ၣ် လဲၤအီၣ်ဖဲန့ၣ်လီၤ. အၢ တထံၣ်ညါန့ၣ်နီၤ အဝဲလဲၤကိးက့ၤအမါလံ ဝ့ၢ်ပှၤမုၣ်ပှၢ် ဝ့ၢ်ပှၤမုၣ်ပှၢ်, ဝ့ၢ်တထံၣ်ညါန့ၣ်နီၤ မၤကနၣ်ဝဲတၢ်တၢ်ဒုးသးဝးကလုၢ်မး ကိးဆၢဝဲ, ဟၢ တဘၣ်ဒီးယတၢ်မနုၤလီၤ တဲဝဲ. အၢ တမ့ၢ်ဘၣ် ဒီးနဲဒၣ်တၢ်ဒီးနတအိၣ်လၢဟံၣ်နတအိၣ်လၢဃီ တဲဝဲ, ဒီးပသ့ၣ်ညါဝဲလဲၣ်နီၤ, ဒီးနမၢလၢပှၤဟးက့ၤတဲဘၣ်ယၤလၢ ယဘၣ်ဟဲအိၣ်ဒီးဖါတံၢ်ဆွ့တၢ်ဒီး တဲဝဲ, အလၢနၤဒုးကမၣ်လံ တဲဝဲ ဟးက့ၤ ဟးက့ၤ ဟးက့ၤ. ပှၤတထံၣ်ညါန့ၣ် ဒီးအမါဒီးနီၤ ဟးက့ၤလီၤဝဲဒၣ်န့ၣ်, အမါဟးက့ၤလီၤတဘျီညါန့ၣ် ဟးက့ၤတုၤလၢအဒၢးန့ၣ်, ဟးက့ၤတုၤလၢအဒၢးတဘျီညါန့ၣ်နီၤ ပှၤနီၤ, အမါန့ၣ်ဒုးဖီထီၣ်န့ၢ်ဒီးအဝၤမ့ၤဖိထံဖိဒီးနီၤ, ဖီထီၣ်န့ၢ်ဝဲဒၣ်အဝၤမ့ၤဖိထံဖိဝံၤတဘျီညါန့ၣ်ဒီး ပှၤအံၤဒီး အီၣ်တကိးမ့ၤအီၣ်တကိးထံ နတဲဒီမိၢ်ဝၤခံဂၤန့ၣ်နီၤ အီၣ်တကိးမ့ၤအီၣ်တကိးထံဝံၤတဘျီညါန့ၣ်ဒီး ပှၤအံၤ တဲတံၤတဲတကိးဒီး, ဒီးနမ့ၢ်ပှၤမုၣ်ပှၢ်, နအိၣ်အိၣ်ဒီးနလဲၤအိၣ်ဒီးလၢဖါတံၢ်ခလိာ်ဆွ့တၢ်နဘၣ်လဲၤနၤ တဲဝဲ, ဒီးသ့ၣ်ညါဝဲလဲၣ်နီၤ ပှၤဟးက့ၤတဲဘၣ်ဝဲလၢနီၤ, နအိၣ်မ့ၢ် နမ့ၢ်အိၣ်ဒီးတဲဝဲ အိၣ်ဒီးဖါတံၢ်ဆွ့တၢ်န့ၣ်ဒီး ပလဲၤအိၣ်ဒီးဖါတံၢ်ဆွ့တၢ်န့ၣ်ဒီး တဲဝဲ, အကွၢ်အံၤ တဲဝဲကမၣ်လံ နတၢ်ဒုး နဘျးဒီးတဘျုးဘျီလံ ဒီးသ့ၣ်ညါ, တဲဝဲဘျးဘျုးဘျီ ဘျးဘျုးလဲၣ် တဲဝဲ ဘျးမုၢ်ကိးမုၢ်ဟါမး, ကမၣ်လၢကၠီပျီဝဲန့ၣ် ပှၤမၤသ့မၤဘၣ် လိၣ်ဘၣ်ဘျးဒၣ်ဝဲ, ခဲမနၤဒုးနီၤ သးဂီၤလီၤနီၤ, လၢမုၢ်နၤခီဒီးပှၤနီၤ မ့မ့ၢ်လၢ နတဲတီခဲအီၤဒုးနီၤ တၢ်ဒုးလီၤဖးတၢ်ဒုး နံၣ်လါအါယါဒုး ကစၢ်ဒုးနီၤ အဲၣ်ဒိးမၤကဖီထီၣ်သွံၣ် မၤကဖီထီၣ်ထံယါဒီးနီၤ, ပှၤနီၤ တၢ်တနၤနီၤ ပှၤတီခဲပာ်ပာ်ဝဲဒ်ဒီး လိၣ်ဘၣ်နီၤ တီခဲဒုးယွဲဘၣ်နီၤ, တၢတဘျီဒီးပှၤလီၤခံဘျီဘျီဒီးယၤလီၤနီၤ, တီခဲပၢပၢဝဲဒၣ်ဖဲန့ၣ်မုၢ်ဝါထါနီၤ, တီခဲဒုးတမံတဂ့ၤဘၣ်နီၤ, ပှၤ မုၢ်ဆ့ၣ်ထီၣ်ဒီးတဂီၤဒီးတီခဲန့ၣ်ဃိးထီၣ်ဒီးဖှံမးနီၤ, ဖဲလၢဝဲလဲၤဃိးထီၣ်ဝံၤတဘျီညါန့ၣ်နီၤ အဝဲလဲၤဒၣ်လၢနတဲဖါတံၢ်ဆွ့တၢ်အီၤန့ၣ်နီၤ, အဝဲလဲၤဒၣ်ဝဲကိး ဝ့ၢ်ဒိၣ်ဖုဆွ့တၢ်, ဝ့ၢ်ဒိၣ်ဖုဆွ့တၢ်, ဟၢ တၢ်ကိးဆၢ, ပှၤအံၤ တဲဝဲ, နၤရၤဒုးပှၤယဘၣ်ဟဲညီလၢ နအိၣ်တဘျီ ယဘၣ်ဟဲတဲတကံတဲတကိးဒီးနၤနီထံၣ်ပှၤဒီးနီၤ, ဒီးမ့ၢ်ဟဲဒီးဟဲယၤနီၤ, တထံၣ်ညါန့ၣ်နီၤ ဒ်သိးလၢတီခဲအီၤန့ၣ်ဒီး ဝဲလဲၤထီၣ်ဒၣ်လၢဒၢးပူၤနီၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ် ပှၤတဲဝဲနၤရၤဒုး တဲဝဲ ဖဲယတအိၣ်ဘၣ်ဆၢကတီၢ်န့ၣ်နီၤ နအိၣ်လၢခံန့ၣ် နကွၢ်ဆွဲန့ၢ်ယမါဒီးကနၤမး တဲဝဲ, အလၢ်လိၣ်ဝဲလဲၣ်နၤ တဲဝဲသိၣ်, ပှၤတထံၣ်ညါန့ၣ်ကိးလီၤက့ၤသးလၢသိၣ်လံနီၤ, အၢဒီးမ့ၢ်ကိးလၢသိၣ်သ့ၣ်ဘၣ်ဒီး တဲဝဲသိၣ်ဆွ့တၢ်, အဘၣ်ဝဲဒီး တၢ်နမါဒုးနတအိၣ်ဘၣ်ဆၢကတီၢ် ယကွၢ်ဆွဲန့ၢ်ဒီးကိးမုၢ်ဟါကိးဆၢကိးကတီၢ်လဲၣ်, ကဲ ခါကန့ၣ်ယကွၢ်ဆွဲန့ၢ်နမါဒုးလၢလၢပှဲၤပှဲၤဒီး တဲဝဲ, ခါကန့ၣ်ဒုးနဘၣ်မၤလၢယၤနီတကိးပှၤဒီး အၢဒီးမ့ၢ်ဘၣ်မၤဒီးမၤယၤနီၤ, ပှၤတထံၣ်ညါန့ၣ်နီၤ, အဝဲဟ့ၣ်လီၤဒၣ်လၢ နတဲအသိၣ်ဆွ့တၢ်က့န့ၣ်နီၤ, အဝဲဟ့ၣ်လီၤဒၣ်အသိၣ်ဆွ့တၢ်က့တဘျီညါနီၤ ပှၤသိၣ်ဆွ့တၢ်ဒုးနီၤ, လဲၤမၤအီၣ်ဖဲန့ၣ်တကိးနီၤ, လဲၤမၤအီၣ်ဝဲဒၣ်ဖဲန့ၣ်တကိးဝံၤတဘျီညါနီၤ ပှၤနီၤ, အဝဲဒုးအီၣ်လၢနတဲအသိၣ်တီခဲအံၤ, အသိၣ်တီခဲန့ၣ်နီၤ ပှၤအံၤ တဲဝဲသးတအီၣ်ဘၣ် တဲဝဲ, တၢ်ကၢ်ဒုးတဲဝဲသးတအီၣ်ဘၣ်နီတဘျီဘၣ်နီၤ တဲဝဲသးအီၣ်တဘူၣ်ဘၣ်တဲဝဲ, အၢ ဒီးတဲဝဲနမ့ၢ်တအီၣ်ဘၣ်ဒီး မ့ၢ်ဝဲတအီၣ်ဘၣ်န့ၣ်နီၤ အိၣ်ဒၣ်ဖဲနတဲဒူပူၤတဝီပူၤနီၤ, ဒီးသိၣ်ခံဂၤန့ၣ်ဒုးမုာ်လီၤသးဂ့ၤမးနီၤ, အိၣ်ဒၣ်ဖဲန့ၣ်နီၤ တယံာ်ဘၣ်န့ၣ် ဒ်သိးလၢနတဲတၢ်တနံၤန့ၣ်နီၤ, တၢ်တနံၤန့ၣ် တဝီသးပှၢ်န့ၣ် ဝဲဒိးထီၣ်ဒီးညါကျိာ်ဒီး ကျိ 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 ကျိ, ပှၤတဲဝဲသိၣ်ဆွ့တၢ်ဧၢ, ဒီးတဝီသးပှၢ်တၢ်ဒုးဒိးထီၣ်ဒီးကျိာ်ဒုးဘၣ်ဒီးယဲတၢ်မနုၤလဲၣ်နၤတဲဝဲ, ဒီးပသ့ၣ်ညါဝဲလဲၣ်နၤ တဝီသးပှၢ်တၢ်ဒုးဒိးထီၣ်ကျိာ်ဒုးဘၣ်ဒီးယဲတၢ်မနုၤလဲၣ်ဒီးပတကျၢၤဘၣ်တဲဝဲ, ကဲ ခါကန့ၣ်ဒီး မ့တမံၤမ့တမံၤနီၤ ပကလဲၤကနၣ်ပၠးတထံၣ်နီၤ, အဝဲဃိးလီၤဝဲဒၣ်နတဲဒီးသိၣ်ခံဂၤန့ၣ်နီၤ, အဝဲလဲၤလဲၤလဲၤဒီး အဝဲလဲၤတုၤလၢနတဲသဝီသးပှၢ်အိၣ်န့ၣ်, အဝဲလဲၤတုၤတၢ်လၢနတဲသဝီသးပှၢ်အိၣ်တဘျီညါဒီး ပှၤနီၤ, တထံၣ်ညါန့ၣ်နီၤ သဝီသးပှၢ်ဒီးတဲဒၣ်လံ ကဲ, ခါကန့ၣ်ဒီးတဲဝဲပှၤနီၤ, သုလဲၤဃုန့ၢ်ဝဲယၤလၢနီၤ ဘၣ်ဃးလၢနီၤ, ဖံသးပှၢ်ဖံဂီၤစှၤလၢ ဒုးအိၣ်ဖျဲၣ်ပှၤဒံၣ်ပှၤဖိနီတဂၤမၢ်တဲဝဲ, ခါကန့ၣ်ဒီးသးမါဒီးနီၤ ဃုခွဲးဆါလၢပှၢ်တဃဲလီၤတဲဝဲ, သးမါဒီးဖိဆံးကအိၣ်လီၤနီၤ, ပှၤတထံၣ်ညါန့ၣ် ပှၤတယၤတယၤ ပှၤလဲၤဃုတဘၣ်ဘၣ်နီၤ, ဒ်သိးလၢသဝီသးပှၢ်န့ၣ်နီၤ အဝဲမ့ၢ်လိၤဃီဒီးလၢ နတဲ, ဒ်သိးလၢနတဲ ဖိဒိၣ်တီခဲအိၣ်ဒီးနီၤ, မ့ၢ်သးလိၤဃီလၢဖိဒိၣ်တီခဲအိၣ်န့ၣ် ဝဲကိးဃီဒၣ်လၢနတဲဖိဒိၣ်တီခဲန့ၣ်, ဒီးဖိဒိၣ်တီခဲဒီးနတဲဒီး, နတဲဒီးအသိၣ်ဆှ့တၢ်န့ၣ်ဒီး ဝဲဟဲဃီဒၣ်န့ၣ်, ဒီးဘၣ်ဒီးယတၢ်မနုၤလဲၣ်နၤ သဝီသးပှၢ်, အပှၤတဲဝဲသုခံဂၤဒီးဘၣ်ပိာ်တဲဝဲ, ကမၢလၢသုလဲၤဃုဘၣ်ဃးလၢနီၤ ဖံသးပှၢ်လၢဒုးအိၣ်ဖျဲၣ်ပှၤဖိဒ်ဧါနၤတဲဝဲ, ဒီးပကဘၣ်လဲၤဃုဘျီတဲဝဲ ပလဲၤဃုဘၣ်ဧါနီၤ တထံၣ်ညါန့ၣ်ပှၤတဲဝဲ, သုလဲၤဃုဘၣ်ဘၣ်တဘၣ်ဘၣ်ဒီးနီၤ သုကဘၣ်လဲၤလီၤတဲဝဲ, ဒီးတဲဝဲမ့ၢ်ဘၣ်လဲၤဒီးလဲၤယၤနီၤ, တထံၣ်ညါန့ၣ်နီၤ အဝဲဟးထီၣ်ဝဲဒၣ်ဒီသိၣ်ခံဂၤန့ၣ်ဒီး အဝဲလဲၤဝဲဒၣ်န့ၣ်, အဝဲလဲၤလဲၤပှၤတဲဝဲ သိၣ်တၢ်ဒုးအိၣ်လိၤဖဲလဲၣ်နၤတဲဝဲ, ဃုဘၣ်ဘၣ်လဲၣ်နၤနီၤ, ပှၤတထံၣ်ညါန့ၣ်နီၤ အဝဲလဲၤလဲၤတုၤလၢနတဲသဝီခိၣ်ထီဒီးနီၤ, အဝဲလဲၤတုၤဒၣ်လၢသဝီခိၣ်ထီတဘျီညါန့ၣ်နီၤ ပှၤဒ်သိးလၢနတဲ အသိၣ်ဆှ့တၢ်န့ၣ် အဲၣ်ဒိးအီသံးဒီးလံနီၤ, အဲၣ်ဒိးအီသံးန့ၣ် ကဲသိၣ်တဲဝဲ နစ့တပာ်နီၢ်ဆံးယၤတဲဝဲ ကလဲၤမၤကိၢ်လိာ်သးနီတစဲးဝဲနၤတဲဝဲ, အိၣ်ဒၣ်ဒီးပှၤ အိၣ်ဘၣ်မုာ်အိၣ်ဘၣ်ယုၢ်လဲၣ်နီၤ, ဒီးအသိၣ်တဲအီၤစ့ပာ်မၢတဲဝဲ, ကဲ နစ့မ့ၢ်ပာ်ဒီးထုးအီၤတခီတဲဝဲ သးကလဲၤတထံၣ် ပှၤတထံၣ်ညါန့ၣ် အသိၣ်န့ၣ်ထုးထီၣ်န့ၢ်ဝဲဒၣ်စ့န့ၣ်နီၤ, အသိၣ်ထုးထီၣ်န့ၢ်အီၤစ့ဝံၤတဘျီညါန့ၣ်နီၤ အဝဲဟးထီၣ်ဒီး အဝဲလဲၤဃုပှ့ၤအီၤလၢသံးန့ၣ်နီၤ, အဝဲလဲၤဃုပှ့ၤအီၤသံးဝံၤတဘျီညါန့ၣ်နီၤ အဝဲဟးက့ၤတုၤဒၣ်လၢ နတဲလၢအသိၣ်တီခဲအိၣ်န့ၣ်, အဝဲဟးက့ၤတုၤဒၣ်လၢအသိၣ်တီခဲအိၣ်န့ၣ်ဒီး ပှၤဟးက့ၤဒ့လီၤလံ, ဒီးတဲဝဲသိၣ်တီခဲ ဒီးတမၤနီၢ်ခွဲးယၤတဲဝဲ, ယတဲနၤလံဒီးသးတမၤဘၣ်ဒီး, အလၢ်တဲဝဲသိၣ်တီခဲ နမၤပျဲဝဲတဘျီတဲဝဲ, နမၤအီၤဝံၣ်တပှၢ်လီၤတဲဝဲ, ဝဲမၢမၢလဲၤလိာ်ဝဲဒီးနီၤ ပှၤအသိၣ်တီခဲန့ၣ်နီၤ ကနၣ်ကူကနၣ်တကဲကနၣ်တကီဘၣ်ဒီး အသိၣ်တီခဲန့ၣ် အပအီထီၣ်န့ၣ် အီထီၣ်ပာ်ယူၢ်ညီ ကြိကြိကြိ, အ့ တဲဝဲသိၣ်တီခဲ ဘၣ်လံဘၣ်လံတဲဝဲ ပှၤ နမၤယၤဒီးနီၤ သးတၢ်လၢဝဲဒီးနီၤ, ပှၤခံဂၤန့ၣ် ပအီသံးလၢမူၤမူၤနီၤ ပှၤပမံညါဖဲန့ၣ် ဘျၢယုၢ်ယၤနီၤ, ပှၤနီၤ မ့မ့ၢ်လၢန့ၣ်ဟီဒီး တဲသဝီသးပှၢ်ဒီးအိၣ်ခိးလံနီၤ, သဝီသးပှၢ်န့ၣ်နီၤ အိၣ်ခိးဒီးအိၣ်ခိးနီၤ အိၣ်ခိးဒီးခိးအ့ဟ့ဒီး ကလဲၣ်ခီလဲၣ်နီၤ ပှၤခံဂၤဒီးယမၢလီၤဒီးအ့ဟ့, တမ့ၢ်ဖိဒံဖိသၣ်ဒီးတုၤခါဒီးတပၢၢ်ထီၣ်ဒံး, ပှၤသဝီသးပှၢ်ဒီးမၤတဘၣ်ဘၣ်နီၤ, သဝီသးပှၢ်န့ၣ် မၤတဘၣ်ဝဲကိးထီၣ်ဒီးနတဲဒီးပှၤဒူဖိပှၤတဝီဖိဖဲန့ၣ်ဒ်နတဲတဂၤဖိခံဂၤဖိယဲနီၤ, ဝဲကိးထီၣ်ဒီးပှၤဒူဖိပှၤတဝီဖိတဂၤဖိခံဂၤဖိဒီးပှၤတၢ်ဒီး သးကဘၣ်လဲၤလၢ တဲဝဲဒၣ်လၢသးကစၢ်လီၤနီၤ, သးမ့ၢ်တလဲၤဘၣ်လၢသးကစၢ်တပ့ၢ်ဘၣ်တဲဝဲ ပှၤခံဂၤဒီးနီၤ ပှၤကျီၢ်ပျုၤသံဘၣ်အံၤနီၤ, တထံၣ်ညါန့ၣ် သဝီသးပှၢ်န့ၣ် ဟးထီၣ်ဝဲဒၣ်ဒီး အဝဲဟဲဒၣ်လၢနတဲကစၢ်န့ၣ်နီၤ အဝဲဟဲဟဲဒၣ်န့ၣ် အဝဲဟဲတုၤလၢနတဲသဝီခိၣ်ထီၣ်န့ၣ်, အဝဲဟဲကွၢ်လီၤဝဲဒၣ်အၢဒီး ပှၤခံဂၤမံမဖဲကျဲကပၤအံၤ, တဲဝဲတၢ်မံပာ်စၢၤဒၣ်ဝဲ, တုၤလၢမ့ၢ်ဟးက့ၤမးဒီး သးကဟးက့ၤကိးကဆၢထၢၣ်တထံၣ်နီၤ, တထံၣ်ညါန့ၣ်နီၤ ပှၤနီၤ အဝဲလဲၤလီၤဝဲဒၣ်လၢဒူပူၤသဝီပူၤဖဲန့ၣ်တဖျၢၣ်န့ၣ်နီၤ, အဝဲလဲၤလီၤဝဲဒၣ်လၢဒူပူၤသဝီပူၤဖဲန့ၣ်တဖျၢၣ်န့ၣ်ဒီး အဝဲလဲၤဃုဒၣ်လၢနတဲဖံသးပှၢ်လၢဒုးအိၣ်ဖျဲၣ်ပှၤဒံၣ်ပှၤဖိန့ၣ်နီၤ, အဝဲလဲၤဃုဝဲဒၣ်ဝံၤတဘျီညါဝဲန့ၣ် အဝဲဃုဝဲဒၣ်ဘၣ်နီၤ, တုၤလၢ အဝဲဃုဝဲဒၣ်ဘၣ်တဘျီညါန့ၣ်ဒုး အဝဲဟးက့ၤလံနီၤ, အဝဲဟးက့ၤဟးက့ၤဒီး အဝဲဟးက့ၤတုၤ လၢနတဲတီခဲအိၣ်ဒီးနတဲဒီးခလိာ်ဆွဲတၢ်အိၣ်န့ၣ်နီၤ, အဝဲဟးက့ၤတုၤဖဲန့ၣ်တဘျီညါန့ၣ် အဝဲတဲပာ်လၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်, ကဲ ဒီးနက့ၤဆၢဆိလၢဘၣ်ဃးလၢဖံသးပှၢ်တၢ်ဒီး မ့ၢ်ဘၣ်ဃးလၢနတဲပှၤခံဂၤဒီး တဲဝဲသးကိးက့ၤဆၢထၢၣ်တထံၣ်, တထံၣ်ညါန့ၣ် အဝဲကိးဒၣ်န့ၣ်နီၤ, အဝဲကိးကိးကိးပှၤနီၤ တၢ်နီၣ်သးလံနီၤ, အ့ ဒီးဝဲကွၢ်ဒ်ဘၣ်ဒီးလၢသဝီသးပှၢ်, ဒီးတဲဝဲဖါတံၢ်သဝီသးပှၢ်န့ၣ် ဟဲတုၤဒီးဖဲဒုးစံလီၤတဲဝဲ, ဒီးဟဲတုၤဖးယံာ်လံမးတဲဝဲ, ဒီးတဲဝဲ ယမၢလီၤသုလဲၤကိးဘၣ်ဃးလၢဖံသးပှၢ်လၢဒုးအိၣ်ဖျဲၣ်ပှၤဖိဒီး သုတဒူၣ်ဒီးမၢအီၣ်သုဘၣ်ကျိၤလဲၣ်နၤတဲဝဲ, ဒီးတဲဝဲ ပလဲၤကိးအခါယၤ, နတဘၣ်လိၣ်လဲၤကိးလၢၤဘၣ်တဲဝဲ တၢ်လဲၤတုၤလံတဲဝဲ, ဒီးလဲၤမ့ၢ်တုၤဒီးလဲၤတုၤဝဲန့ၣ်, ကဲနီၤ ပက့ၤတခီနီၤ, ပှၤတထံၣ်ညါန့ၣ်နီၤ သဝီသးပှၢ်န့ၣ် တဲဒၣ်လၢနတဲတီခဲန့ၣ်နီၤ မ့ၢ်ဝဲ အတၢ်က့ၤနီၣ်လ့န့ၣ် ကဲတီခဲ နက့ၤနီၣ်နၤလ့ဒံး, ဒီးသးဘၣ်က့ၤနီၣ်သးက့ၤနီၣ်ယၤ ပှၤတထံၣ်ညါန့ၣ်နီၤ သဝီသးပှၢ်န့ၣ်ဒုး ဝဲထီၣ်ဒၣ်လၢနတဲလ့ၣ်ပူၤန့ၣ်နီၤ တၢ်လ့ၣ်ဒုးနီၤ အဝဲဟးလၢပှၢ်ခိၣ်လၢပှၢ်ပူၤနီၤ တၢ်ဟးကွၢ်ဒီးတၢ်စုမုာ်တၢ်စုမဲဒီးအိၣ်ယၤဒီးနီၤ, ပှၤတထံၣ်ညါန့ၣ်နီၤ မ့မ့ၢ်လၢ နတဲခလိာ်ဆွ့တၢ်နီၤ အဝဲထီၣ်ဆံးနီၤ ဝဲဒၣ်ဖဲန့ၣ်ဒုးဃဲနီၤ, တဝီသးပှၢ်န့ၣ်ဒီး ပှၤဝဲတထီၣ်ဘၣ်ဒီး နတဲတီခဲဒ်လဲၣ်, အံၤ တီခဲအိၣ်ခိးယံၤဒုး ခိးယံၤဒုး လီၤတိသံဖိတီခဲ, ပတထီၣ်ဘၣ်ဒီး နဲဒၣ်တဂၤဒီး နတကွၢ်လီၢ်ခံမဲာ်ညါယါလဲၣ် အဒီးပသ့ၣ်ညါဝဲလဲၣ်နၤ တဲဒၣ်တဝီသးပှၢ်, ပှၤဒီးတဝီသးပှၢ်ဒီးဆ့ၣ်နီၤဒုးနီၤ အဝဲတကွၢ်ထံကွၢ်ဆးဒဲးလီၤယံၤဘၣ်, အဝဲဆ့ၣ်နီၤဝဲတထံၣ်န့ၣ်နီၤ ခံဘၣ်ဆူဒီးဝဲဒၣ်ဒီးတၢ်စုမဲတထံၣ်န့ၣ်ဒုးနီၤ, နတဲသ့နတဲဘၣ်နီၤ ဝဲန့ၣ်နီၤ ပှၢ်နီၤ တဝီသးပှၢ်နတဲကိးပသူယၤ, အံၤနီၤ တဝီသးပှၢ်ကိးပသူအံၤ ဒီးတဲဝဲတီခဲဧၢ ဆါတၢ်လံ, ဒီးမတၤဒုးဆါလံနၤတဲဝဲ, ပှၢ်တထံၣ်ညါန့ၣ်နီၤ အဝဲက့ၤက့ၤတုၤလၢ နတဲတဝီခိၣ်ထီၣ်နီၤ ပှၢ်နီၤ တဝီသးပှၢ်ဒုးမၤတကဲလၢၤဘၣ်နီၤ, ပှၢ်တဲဝဲ တီခဲအိၣ်ခိးဆိ အိၣ်ခိးဆိတဲဝဲ, အိၣ်ခိးဒီးမၤပ့ၢ်ဘၣ်နၤတဲဝဲ, ကဲ ဒီးခါကန့ၣ်ဒုးတဲဝဲတမ့ၢ်ဘၣ်နီၤ တဲဝဲဒၣ်ဒုးခလိာ်ဆွ့တၢ်ဧၢ, နကွၢ်ပျးဝဲလၢယခံဒ်အစုမဲဒုးဘုးတၢ်ညီပှဲၤဘိလဲၣ်ဒုးသ့ၣ်ညါဘၣ်တဲဝဲ, ပှၢ်တၢ်ဒုးအ့ၣ်အ့ၣ်ကိးမးဒီးတဲဝဲ, အလၢကွၢ်နၤဒုးဘူၣ်ဝဲလဲၣ်နၤတဲဝဲ, အ့ၣ်ဟ့ၣ်ဒီးနကွၢ်တဘူၣ်တကလဲၣ်နၤတဲဝဲ ကွၢ်ကွၢ်ကွၢ် ပှၢ် နၤတၢ်ဒုး ပှၢ်တဲဝဲ, နကွၢ်တထံၣ်တဲဝဲ ဒ်သိးလၢနတဲခလိာ်ဆွ့တၢ်ဒုးနီၤ မၤတဘၣ်ဘၣ်နီၤ, ခလိာ်ဆွ့တၢ်န့ၣ်နီၤ ဘၣ်ကွၢ်ဒၣ်န့ၣ်နီၤ, ခလိာ်ဆွ့တၢ်န့ၣ်နီၤ ပှၢ်ဝဲထုးလီၤဒၣ်နတဲတဝီသးပှၢ်ခံန့ၣ်နီၤ ပှၢ်ဝဲကွၢ်အၢဒီးပှၤခံတဘ့ၣ်အိၣ်မးသူးပံဒီး နအုၣ်ထီၣ်ယၤပူၤထံဖိသ့ၣ်အ့ၣ်ဟ့ၣ်ဒီးတဲဝဲ, တမ့ၢ်ဘၣ်ဖါတံၢ်တဝီသးပှၢ်, နၤတၢ်ဒုးနအ့ၣ်ဆါနတကွံာ်ခံဘၣ်ဟီတဲဝဲ, အလါနၤတဲဝဲ ဘၣ်တဲကြီဒၣ်ကန့ၣ်တဂ့ၤတဲဝဲ ပအ့ၣ်ဆါပကွံာ်ခံမးမးနီၤ, တထံၣ်ညါဒီးခံအိၣ်ပျးဒီးတၢ်သးဃ့အၢနီၤ ပှၢ်နီၤ, ဒ်သိးလၢနတဲ ခလိာ်ဆွ့တၢ်ကွၢ်ဒ် ပှၢ်မၤဒုးမၤတဘူၣ်ဘၣ်နီၤ, တထံၣ်ညါန့ၣ်နီၤ အဝဲထဲးအီၤန့ၢ်ဝဲဒၣ်တၢ်စုမဲဝံၤတဘျီညါဘၣ်ဒီး တီခဲဒီးနီၤ အဝဲဒံဝဲဒၣ်န့ၣ်နီၤ, ဝဲဒံဒံနီၤ အဝဲဒံတုၤလၢနတဲတဝီပူၤန့ၣ်, တုၤလၢဝဲဒံတုၤလၢတဝီပူၤနီၤ အဝဲတအိၣ်ခိးနတဲတဝီသးပှၢ်ဒီးနတဲဒီး အသိၣ်ခလိာ်ဆွ့တၢ်ဒီး ပှၤတထံၣ်ညါန့ၣ် ဝဲက့ၤတဲဒၣ်လၢနတဲတဝီသးပှၢ်မါန့ၣ်နီၤ, ဝဲက့ၤတဲဝဲဒၣ်တဝီသးပှၢ်မါန့ၣ် ပှၢ်တဲဝဲတမ့ၢ်ဘၣ်, အဒုးမုၢ်ဂၤဧၢ နဝၤတၢ်ဒုးပှၢ် အဝဲမ့ၢ်လၢနီၤ ယသိၣ်ခလိာ်န့ၣ်ဒီး အတၢ်နၢခံပူၤဒီးတဲဝဲ, မ့ၢ်အတပံဘၣ်ဟီတဲဝဲ တဝီသးပှၢ်ဒီး ဟးက့ၤဝဲတထံၣ် ဟးက့ၤဝဲတထံၣ်နီၤ, ပှၢ်နီၤ အိၣ်တကၠိဖိန့ၣ်ဒီး တဝီသးပှၢ်န့ၣ်နီၤ ဝဲဟးက့ၤတုၤလံနီၤ, ဝဲဟးက့ၤတုၤန့ၣ် ဝဲက့ၤကိးဒၣ်ဝဲပှၤမုၣ်ပှၢ်, ပှၤဖုပှၢ် နဟးက့ၤလံ နဟးက့ၤလံ တဲဝဲနၤဒုး, နကဲလၢတဝီသးပှၢ်ဒီတဂၤညါဒီး နကမၤထီၣ်ညီနသးကါလၢ်တဲဝဲ, ဒီးဘၣ်လီၤတဲဝဲ, ဒီးနမ့ၢ်တပံဘၣ်ဟီ နမၢဒီးလၢနီၤ ကဲဒၣ်လၢဖိဒိၣ်ခလိာ်ဒီး ဝဲနၢလီၤလၢနခံပူၤတဲဝဲ, အလၢမ့ၢ်မရၤဝဲဟဲက့ၤတဲနၤလဲၣ် အိၣ်ဝဲ ကဲဒၣ်ဖိဒိၣ်တီခဲန့ၣ်, အလၢဟးတဲကြီတၢ်လီၤတဲဝဲ ပှၤမုၣ်ပှၢ်န့ၣ် တဘၣ်နာ်အီၤတဂ့ၤတဲဝဲ, တၢ်ဝဲခံပူၤဘၣ်ဆဲးဒီး ပမၢလၢအထဲးအီၤန့ၢ်က့ၤပှၤတၢ်စုမဲတၢ်လီၤဒီးတဲဝဲ, တမ့ၢ်လၢတၢ်ဂုၤတၢ်ဂၤနီတမံၤဒီး နဲဒၣ်နုၤနဟးဆိကမိၣ်ကြီ ပှၤဟးက့ၤတဲနၤကြီဒီး နဟးဆိကမိၣ်ကြီဒၣ်ကန့ၣ်တဂ့ၤတဲဝဲ, ဒီးမ့မ့ၢ်ကန့ၣ်ဒုးကိးညါဝဲဆိသး မ့ၢ်နၢခံပူၤယကပာ်ညီနၤတဃဲၤဒံးတဲဝဲ, အလၢကန့ၣ်ဒုးမ့ၢ်ဝဲလဲၣ်နၤတဲဝဲ နဟးတဲကြီလဲၣ်လဲၣ်နၤ, နဲဒၣ်တဂၤအံၤနီၤ, ပှၤတထံၣ်ညါန့ၣ်နီၤ မ့မ့ၢ်လၢနတဲ အသိၣ်ဆွ့တၢ်ဒီး နတဲဒီးတီခဲန့ၣ်နီၤ ဝဲဟးက့ၤလံ, အဝဲဟးက့ၤဟးက့ၤဒီးတုၤလၢဒၢးနီၤ, မ့မ့ၢ်လၢနတဲအသိၣ်ဆွ့တၢ်ဒီးက့ၤလၢဒၢးနီၤ မ့မ့ၢ်လၢနတဲတီခဲဝဲက့ၤဒၣ်လၢနတဲအမါဒၢးန့ၣ်နီၤ, ဟးက့ၤအိၣ်ဒၣ်ဖဲန့ၣ်နီၤ တနံၤတသီသီနီၤ တနံၤတသီသီ, အိၣ်ဒၣ်ဖဲန့ၣ်ဒုးထီၣ်ဘးညါလၢနတဲဒီဒီနွံယဲနီၤ, ပှၢ်နီၤ တထံၣ်ညါဒုးဖဲဒူပူၤတဝီပူၤန့ၣ်နီၤ, တဝီသးပှၢ်နီၤ ကိးဒီးတၢ်အိၣ်ဖှိၣ်ဒီးလံနၤနၤ, အ့ဟ့ဒီးတဝီသးပှၢ်တၢ်ဒုးကိးဒီးတၢ်အိၣ်ဖှိၣ်ဒီးဒုးနီၤ တၢ်ဒုး, ဘၣ်ဒီးယမတၤဒုးတၢ်ဂ့ၢ်တၢ်ကျိၤလဲၣ်နၤတၢ်ဒုး, ဘၣ်သ့ၣ်ညါလဲၣ်နၤနီၤ, ကဲ မ့တမံၤမ့တမံၤနီၤ ဝဲလဲၤကိးဒၣ်လၢနတဲအသိၣ်ဆွ့တၢ်န့ၣ်နီၤ, ဝဲလဲၤကိးဒၣ်အသိၣ်ဆွ့တၢ်န့ၣ် ကဲအသိၣ်ဆွ့တၢ်, ခါကန့ၣ်ဒုးတဝီသးပှၢ်ဒုးကိးဒီးတၢ်အိၣ်ဖှိၣ်ဒီးလံ, မ့တမံၤမ့တမံၤနီၤ ပကလဲၤကနၣ်ပၠးဒံး, ဒီးနီၤ မ့ၢ်လဲၤကနၣ်ဒီးလဲၤကနၣ် ယၤလိၣ်ဝဲလဲၣ်နၤနီၤ, တထံၣ်ညါန့ၣ် ဝဲပၠးထီၣ်လီၤသးခံတဲဒီသိၣ်ခံဂၤန့ၣ်ဒီး, အဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ အဝဲလဲၤတုၤလၢနတဲတဝီသးပှၢ်ကိးတၢ်အိၣ်ဖှိၣ်လီၤန့ၣ်နီၤ, တဝီသးပှၢ်ဒုးတဲလီၤတၢ်လံ, တမ့ၢ်ဘၣ်, ခါကန့ၣ်ဒီးနီၤ ဘၣ်ဃးလၢဒူပူၤတဝီပူၤဒီးနီၤ, ပှၤကျီၢ်ပှၤပနၢ်ဒီးနီၤ လီၤမၢ်အါမးနီၤ, ခါကန့ၣ်ဒီးခဲမဟါဒီးနီၤ, ဟံၣ်တဖျၢၣ်တဂၤခံဂၤနီၤ, ဘၣ်လဲၤအိၣ်ခိးဒၣ်လၢ ဘၣ်ဃးလၢနတဲတဝီခိၣ်ထီန့ၣ်, ဒီးနီၤ မ့မ့ၢ်ယၤန့ၣ်နီၤ ပှၤမ့မ့ၢ်လၢတီခဲဒီး ဒီးနတဲဒီးသိၣ်ဆွ့တၢ်န့ၣ်, ကဲ မ့မ့ၢ်ခဲမဟါန့ၣ် တဲဝဲတဝီသးပှၢ်ဧၢ, ယၤဒီးယသိၣ်ဆွ့တၢ်နီၤ ပကလဲၤအိၣ်ခိးဆိတၢ်မီၤတဲဝဲ, ဂ့ၤလံ တဲဝဲ သုမ့ၢ်လဲၤအိၣ်ခိးဒုးကဲလီၤနီၤ တဘၣ်တၢ်နီတမံၤဘၣ်, သုကဘၣ်အိၣ်ခိးတုၤလၢမုၢ်ဝါဝါလီၤ တဲဝဲ. သုမ့ၢ်တအိၣ်ခိးတုၤလၢမုၢ်ဝါဒီး သုမ့ၢ်ဟးက့ၤနီၤ ပကဟ့ၣ်သုလၢ ဘၣ်ဃးလၢနတဲတၢ်ကမၣ်လီၤအါလၢ်တလိၣ်ဘၣ် တဲဝဲ ဖါတံၢ်တဝီသးပှၢ်. ဒ်သိးလၢပဝဲဒၣ်ရဲၣ်နီၤ ပမ့ၢ်အိၣ်ခိးနီၤ ပအိၣ်ခိးတုၤလၢနတဲမုၢ်ဝါဝါလီၤနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. တထံၣ်ညါန့ၣ်နီၤ တဝီသးပှၢ်န့ၣ်နီၤ တၢ်ပိၢ်တၢ်တဲလၢအဂုၤလၢအဂၤဒုးတအိၣ်လၢၤဘၣ်. တထံၣ်ညါန့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤဝဲဒၣ်လၢနတဲအမါအိၣ်န့ၣ် တုၤလၢဝဲဟးက့ၤတုၤဝဲဒၣ်လၢအမါအိၣ်တဘျီညါန့ၣ် ပှၤမုၣ်ပှၢ်ဧၢ တဲဝဲ ခဲမဟါဒုးနီၤ ယၤဒီးယသိၣ်ဆွ့တၢ်ဒုးနီၤ ယကဘၣ်လဲၤအိၣ်ခိးဒၣ်လၢဘၣ်ဃးလၢနီၤ တဝီခိၣ်ထီၣ်ကျဲနုာ်လီၤန့ၣ် တဲဝဲ. မ့ၢ်ဘၣ်လဲၤအိၣ်ခိးဒီးလဲၤအိၣ်ခိးယၤနီၤ. ပှၤတထံၣ်ညါန့ၣ်နီၤ လၢမုၢ်ခံးလီၤထီၣ်ကယီကယီဖိန့ၣ်ဒုးနီၤ အဝဲလဲၤကိးဒၣ်နတဲအသိၣ်ဆွ့တၢ်လံနီၤ. ဝ့ၢ်သိၣ်, ဝ့ၢ်သိၣ်ဆွ့တၢ်, ဟၢ တၢ်ကိးဆၢသိၣ်တီၢ်ခဲ, ကဲ ကဲ ပဖျိးတခီ တဲဝဲ ဖျိးတခီနီၤ. မုၢ်ဘၣ်လါဘၣ်လံ မုၢ်ဟါလါဟါလံ, ဒ်သိးလၢတဝီသးပှၢ်မၢလီၤပှၤအသိးဒုးနီၤ ပကဘၣ်လဲၤလီၤနီၤ. ဒီးလိၣ်ဝဲလဲၣ်နီၤ တဲဝဲ မ့ၢ်ဘၣ်လဲၤတလဲၤယၤနီၤ. အဝဲလဲၤဝဲဒၣ်ခံဂၤန့ၣ်နီၤ အဝဲလဲၤလဲၤလဲၤပှၤ အဝဲလဲၤတုၤတၢ်လၢ နတဲတဝီခိၣ်ထီၣ်န့ၣ်ဒုး ဝဲလဲၤကၠီဒီးသ့ၣ်ဖိမ့ၤဖိဒုးကနးယဲလီၤ နတဲဒီသိၣ်ခံဂၤန့ၣ် လဲၤကၠီဝဲဒၣ်ဒီးသ့ၣ်ဖိမ့ၤဖိဝံၤတဘျီညါန့ၣ်နီၤ ပှၤနီၤ ခံဂၤန့ၣ်နီၤ ဆ့ၣ်နီၤဘိလီၤလံနီၤ. ဝဲဆ့ၣ်နီၤဘိလီၤဘိလီၤပှၤနီၤ တဖၠၣ်ဖိဒုးဝဲမူၤညါဖဲရ့ဖဲရ့လံနီၤ. တုၤလၢမူၤဒီးဖဲရ့ဖဲရ့တဘျီညါနီၤ ပှၤနီၤ မ့ၢ်လၢနတဲအသိၣ်ဆွ့တၢ်နီၤ အဲၣ်ဒိးမံနီၤ အသိၣ်ဆွ့တၢ်န့ၣ် အဝဲမံ ဝဲန့ၣ်နီၤ ဝဲမံမံလၢနတဲဖးဖီမုၢ်တကွၢ်မုၢ်ဧါဒီး ဝဲနီၣ်သးလံနီၤ. ဝဲနီၣ်သးတဘျီညါနီၤ ပှၤနီၤ ပှၤဟဲမူၤကျီဒုးအိၣ်တဂၤနီၤနီၤ ပှၤဟဲမူၤကျီတဂၤန့ၣ်နီၤ တထံၣ်ညါန့ၣ်နီၤ ပှၤဝဲကးဝဲဒၣ် ဒီးတဲဝဲနကလဲၤမူၤကျီဖဲလဲၣ်နၤဒိၣ်ဖုတဲဝဲ. တမ့ၢ်ဘၣ်နီၤ ဒီးဆိနၤလၢမုၢ်ဝါလါဝါဒီး တဲဝဲသးလဲၤမူၤကျီဒီးတမုာ်ဘၣ်မး ဒီးသးကလဲၤထီၣ်မူၤပာ်လၢဃုာ်တဲဝဲ. ဒီးလဲၤမူၤကျီဒီး လဲၤမူၤလၢဃုာ်လဲၤလၢမုၢ်တၢ်ခံးယါလဲၣ်တဲဝဲ. ဒီးဆိနၤလၢပကလဲၤမူၤလီၤစးထီၣ်တဒုဖိယါ ဒီးမ့ၢ်ယၤနကျီန့ၣ်အိၣ်ပှဲၤဒုလီၤတဲဝဲ. သးကျီဒုးအိၣ်ညီလွံၢ်ဒုယဲၢ်ဒုယဲၢ် ဒီးကဲ မ့တမံၤမ့တမံၤနီၤ ယဘၣ်လဲၤမူၤစၢၤနၤယဲၢ်တဲဝဲ. လိၣ်ဘၣ်တဲဝဲ. ယမ့ၢ်လဲၤမူၤစၢၤနၤဒီး ပှၤနမ့ၢ်ငါယၤသ့ပှ့ၤနီၣ် 20 ဖိ 30 ဖိတကဲလဲၣ်. ဒီးမ့မ့ၢ်ကဒီးပိၢ်ဘၣ်ဝဲနီၤ. တထံၣ်ညါန့ၣ်နီၤ အဝဲက့ၤလီၤမူၤအါန့ၢ်ကျီလၢ နတဲဒူပူၤတဝီပူၤန့ၣ် လွံၢ်ဒုလီၤနီၤ. ဟဲမူၤဝဲဒၣ်န့ၣ်နီၤ ခံဂၤသၢဂၤန့ၣ်နီၤ ဝဲဟဲမူၤဝဲဒၣ်ဝံၤတဘျီညါနီၤ ဝဲထီၣ်မူၤထီၣ်မူၤဝဲဒၣ်န့ၣ် တုၤညီလၢနတဲတလၢထီၣ်ကွံာ်ဒၣ်တဝီတဖျၢၣ်န့ၣ်နီၤ. တုၤလၢနတဲတလၢထီၣ်ကွံာ်ဒၣ်တဝီတဖျၢၣ်နီၤ ပှၤဟ့ၣ်လီၤဝဲဒၣ်စ့ဖဲန့ၣ်ဒုးတဂၤဒီး 50 နီၤ. ပှၤဟ့ၣ်လီၤဝဲဒၣ်တဂၤ 50 ဝဲနီၤ ပှၤနီၤ အဝဲစံးဘျုးစံးဖှိၣ်နတဲအဒိၣ်ဖုဂ့ၤမးနီၤ. စံးဘျုးစံးဖှိၣ်ဒၣ်ဝံၤတဘျီညါနီၤ ပှၤနီၤ မ့မ့ၢ်လၢအဒိၣ်ဖုဝဲဒၣ် မ့ၢ်ပှၤခံဂၤတပံၤဘၣ်ဟီတဲဝဲ ပှၤအိၣ်ဃံဒၣ်လံတက့ၢ်လၢဒီး ဟဲမူၤစၢၤပှၤဒီး အဟါခီဒီးပိၢ်ဘၣ်လံပိၢ်ဘၣ်လံနီၤ. ပှၤတထံၣ်ညါန့ၣ် ဝဲအိၣ်အိၣ်ဒီးမုၢ်ဝါနီၤ. တုၤလၢမုၢ်ဝါတဘျီညါန့ၣ်နီၤ ပှၤနီၤ ပှၤဟဲလၢနတဲတဝီသးပှၢ်ဒုးဂီၤမးနီၤ. ပှၤဟဲကိးဒၣ်န့ၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ် ဟၢ ဘၣ်လီၤတဲဝဲ. ပှၤအံၤ တဲဝဲဒီးကဟဲလဲၤနၤတဲဝဲ, နမၢလၢနပျဲၢ်ဖိ နဒီဘီၣ်ဖိ နဒူဖိ နတဝီဖိ လဲၤအိၣ်ခိးတၢ်ဒီးကလီၢ်ခီလီၤတဲဝဲ. ပှၤကျီလီၤမးဒီးလွံၢ်ဒုယဲၢ်ဒုန့ၣ်တဲဝဲ. အံၤ ဒီးကလဲၤနၤတဲဝဲတၢ်န့ၣ်. ပှၤတထံၣ်ညါန့ၣ်နီၤ ပှၤလဲၤကွၢ်ဒၣ်နတဲ တီၢ်ခဲဒီးနတဲဒီးခလိာ်ခံဂၤန့ၣ် မံကဒါန့ၣ်နီၤ တဝီသးပှၢ်ဒုးကိးကဆၢထၢၣ်လံ. ကဲ ကဲ ဟိးထီၣ်ဟိးထီၣ်တဲဝဲ. ဒီးကလီၤတဲဝဲ သုအိၣ်ခိးတၢ်ဒီးအကလဲၣ်ခီလီၤ. ဒီးသ့ၣ်ညါပအိၣ်ခိးမကဟံးတဲဝဲ. တမ့ၢ်ဘၣ် သုအိၣ်ခိးတၢ်န့ၣ် ဖဲမနၤန့ၣ် ပှၤနုာ်လီၤဟးထီၣ်ဒီးအိၣ်ယၤတဲဝဲ. တဲဝဲအိၣ်မးဒိၣ်ဖုတဂၤမး တဲဝဲ တၢ်ဟဲမူၤဒီးကျီတဒုတဲဝဲ. တၢ်ကလဲၤထီၣ်မူၤဒၣ်လၢအခုးလၢအသံၣ်န့ၣ် ဒီးမၢဒီးနီၢ်ဆၢလၢယလဲၤမူၤစၢၤဒီး ကျီၢ်ခဲလၢာ်ကၠီပျီန့ၣ် ယဲၢ်ဒုမးတဲဝဲ. တၢ်မၤခိၣ်ဒီးကမၣ်လံဧါဒီး တဲဝဲခလိာ်ဒီးတီၢ်ခဲဧၢ, ဟဲက့ၤဟဲက့ၤတဲဝဲ. ပှၤနီၤ တထံၣ်ညါန့ၣ် ဝဲပျးထီၣ်ဝဲဒၣ်တဝီသးပှၢ်ခံန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲ ဒ်သိးလၢတဝီပူၤန့ၣ် တုၤလၢဝဲဟးက့ၤတုၤလၢတဝီပူၤန့ၣ် တဝီသးပှၢ်တဲအီၤန့ၣ် တမ့ၢ်ဘၣ် ဖဲမနၤန့ၣ် ပှၤကျီလီၤမၢ်ယဲၢ်ဒု, တၢ်ပှၤကျီဒီးအိၣ်ယဲၢ်ဒုဒီး လီၤမၢ်ဒီးခဲလၢာ် သုတဒူၣ်ဒီးမၢလၢသုလဲၤအိၣ်ခိးတၢ်ဒီး သုလဲၤမူၤစၢၤပှၤဒီးဝံၤတၢ်ဝဲန့ၣ် ဖဲလဲၣ်နၤတဲဝဲပှၤကျီလီၤမၢ်. တထံၣ်ညါတဝီသးပှၢ်န့ၣ် ကိးဒီးကဲနဟဲပျးခံလၢဒီး ဝဲဟဲပျးဒၣ်နတဲတဝီသးပှၢ်ခံန့ၣ် ဝဲဟဲကွၢ်ဒီးဒီး မုၢ်ဂၤဒီးဖါတံၢ်ခံဂၤဒီး ပဆ့ၣ်နီၤဟီၣ်ဝဲဒၣ်ဖဲန့ၣ်ဒုး နတဲနၤအ့ၣ်ဒုးကဖိလိယါနီၤ. တထံၣ်ညါန့ၣ်ဝဲန့ၣ် တီခဲဒီးနတဲဒီး ခလိာ်ဒုးနီၤ မၤနဘၣ်လၢၤဘၣ်. ပှၤတဲဝဲမၤနဘၣ်လၢၤဘၣ် တဲဝဲ ဖါတံၢ်ဒီးမုၢ်ဂၤဧၢ ပတသ့ၣ်ညါယဘၣ်တဲဝဲ. ဒီးပှၤတထံၣ်ညါန့ၣ် မုၢ်ဂၤန့ၣ် တဲဃုာ်တဲဂီၢ်တမုာ်လၢၤဘၣ်နီၤ. ကဲ သဝီသးပှၢ် မ့တမံၤမ့တမံၤဒီး တဲဝဲဒ်သးကဘၣ်က့ၤထီၣ်လီၤ တဲဝဲနီၤ. အဝဲဃိးဒီးဝဲဒၣ်ဒီသိၣ်ခံဂၤန့ၣ် အဝဲဟးက့ၤဝဲဒၣ်န့ၣ်နီၤ. မ့မ့ၢ်လၢတဲတီခဲန့ၣ်ဟီန့ၣ်နီၤ တယံာ်တမီၢ်န့ၣ်ဒုးနီၤ အမါန့ၣ်ဒၢထီၣ်ဝဲဒၣ်ယံၤနီၤ. အမါဒၢထီၣ်ဝဲဒၣ်ဖဲန့ၣ်ဒုးနီၤ ပှၤတဲတလါဝံၤတလါနီၤ တလါဝံၤတလါနီၤ တုၤလၢအတၢ်လါဘၣ်တဘျီညါန့ၣ်ဒုးနီၤ အမါဒီးအဖိအိၣ်နၤနီၤ. အမါဖိအိၣ်တဘျီညါဒီး ပှၤမ့မ့ၢ်အဖိတဂၤဒုးနီၤ မ့ၢ်အမဲာ်လီၤဂာ်လၢအသိၣ်ကကး လၢနတဲတီခဲကကးဒုးကျၢၤလၢၤဘၣ်နီၤ. တီခဲန့ၣ် တုၤဒီးအိၣ်ဒီးအဒံၣ်အဖိတဘျီညါဒီး အဝဲဘၣ်ကွၢ်တၢ်အဖိန့ၣ်နီၤ ကွၢ်တၢ်အဖိန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤ အနံၣ်ယံာ်အလါအါတဘျီညါန့ၣ် တီခဲအဖိန့ၣ် နကနံၣ်ညီလၢအနံၣ် 10 ဘျဲၣ်တက့ၢ်နီၤ ပမ့ၢ်တဲလၢအဖုၣ်န့ၣ် ကနံၣ်ညီလၢအနံၣ် 10 ဘျဲၣ် 11 နံၣ်အဖဲန့ၣ်နီၤ. ပှၤနီၤ တၢ်တနံၣ်န့ၣ်ဟီဒီးဘၣ်လီၤလၢ နတဲ ဘူၣ်ဘၣ်ပှဲၤဘၣ်နီၤ ပှၤမၤတပှဲၤဒီးဖဲနတဲသဝီတဖျၢၣ်န့ၣ်အပူၤယံၤနီၤ. ပှၤမၤတပှဲၤဖဲန့ၣ်ဝဲန့ၣ် ဒီမိၢ်ဝၤခံဂၤန့ၣ် တဲလီၤတၢ်န့ၣ် ကဲ တမ့ၢ်ဘၣ်ပှၤမုၢ်ပှၢ်ဧၢနီၤ တၢ်တနံၣ်ညါဒီးဘၣ်ဒုးထီၣ်ညီလၢယဖိဒၣ်တပှဲၤယၤဒီး ဒီးအမါတဲအီၤဒီး နမ့ၢ်ဒုးထီၣ်ဒီးနဒုးထီၣ် ယၤလိၣ်ဝဲလဲၣ်နၤတဲဝဲ. တထံၣ်ညါန့ၣ်နီၤ အဝဲဒုးထီၣ်ဝဲဒၣ်လၢ နတဲအဖိတဂၤန့ၣ်တပှဲၤန့ၣ်နီၤ ဒုးထီၣ်ဝဲဒၣ်အဖိတဂၤတပှဲၤဝံၤတဘျီညါန့ၣ်နီၤ မ့မ့ၢ်လၢနတဲတီခဲန့ၣ်န့ၣ် ဒီးအမါန့ၣ်နီၤ တၢ်နံၣ်ယံာ်တၢ်လါအါလၢဖဲန့ၣ်ဆၢကတီၢ်န့ၣ်နီၤ အဝဲသးပှၢ်တၢ်ဖးဒိၣ်လံနီၤ. ဖဲလၢအဖိတဂၤန့ၣ် အဝဲကဲထီၣ်ဒၣ်တပှဲၤဝဲန့ၣ်နီၤ အဝဲတဲဒၣ်မိၢ်ဒီးအပၢ်န့ၣ် မိၢ်ဒီးပၢ်ဧၢ သးဝဲဒၣ်နီၤ သးကကၤဘၣ်ဃးလၢနီၤ ယွၤထူယွၤဘ့ၣ်နီၤ သးကကၤတုၤလၢဘၣ်ဃးလၢနတဲ တုၤလၢသးခိၣ်လီၤဘၢလီၤနီၤ. ဒီးအမိၢ်ဒီးအပၢ်တၢ်တဲအီၤဒီး တမ့ၢ်ကၤတကၤ ယဖိခွါဧၢနီၤ တဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ်နီၤ တီခဲန့ၣ်နီၤ ဒီးအမါနီၤ ဒီးခလိာ်န့ၣ် ဒီးအသိၣ်ခလိာ်ဆွ့တၢ်န့ၣ်နီၤ တထံၣ်ညါန့ၣ် အဝဲအိၣ်ဒၣ်ဖဲဒူပူၤသဝီပူၤနီၤ ပှၤဖဲန့ၣ်ဆၢကတီၢ်န့ၣ်ဒီး သးပှၢ်ဒီးဖးဒိၣ်လံနီၤ. ဃ့တကဲဟးတကဲလၢၤဘၣ်နီၤ ပှၢ်နီၤ မ့ၢ်ဘၣ်ဃးလၢနတဲ တၢ်တဲဖိတဖျၢၣ်အံၤနီၤ တီခဲနီၤ တီခဲဒီးအသိၣ်ခလိာ်ဒီးနီၤ အဂ့ၢ်အကျိၤနီၤ ကတၢၢ်ဖဲလီၤ တမူတကိး ဒီပုၢ်ဒီဝဲၢ် မုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤ ဒီးမ့ၢ်တၢ်တဲဖိတဖျၢၣ်နီၤ မ့ၢ်အမုာ်အတမုာ်နီၤ ယတသ့ၣ်ညါယဲၢ်ဘၣ်နီၤ. တၢ်ပှၢ်နီၤ ပှၤတဲပၠးဝဲဒၣ်နီၤ ပတဲပၠးယါလီၤနီၤ. သးခုစံးဘျုးဘၣ်သုဒိၣ်မးနီၤ လၢသုဟဲဒိကနၣ်စၢၤယတၢ်လၢပျၢၤနီၤ ကိးဒံနီၢ်ဂၤဒဲးနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.